Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီး တကတီၢ်အံၤန့ၣ် ယဟဲက့ၤဒီးယကတဲပျးန့ၢ်ကဒီးသုတၢ်တဲလၢအသီတဖျၢၣ်, တၢ်တဲတဖျၢၣ်အံၤန့ၣ် ဘၣ်တၢ်ယုၢ်မံၤယုၢ်သးအီၤလၢ နၢ်ဖုမီၢ်ကျိ ဒီးနီၢ်ဒူ ဘၣ်ဃးဝဲဒၣ်လၢတဲပြဲၢ်ပီတဃာ် ဘၣ်ဃးဝဲဒၣ်လၢတၢ်ဝံတၢ်နါတကပၤ, အဃိန့ၣ်ဒီးတၢ်တဲတဖျၢၣ်ဒုးဟဲဝဲဒၣ်လၢ ပ brother စီၤဖိအိၣ်, အဃိန့ၣ်ဒီးပတမၤယံာ်မၤနီၢ်တဲထီတၢ်လၢၤဘၣ်, တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢဖုမီၢ်ကျိ ဒီးနီၢ်ဒူအဂ့ၢ်အကျိၤန့ၣ်လီၤ. ပှၤတၢ်တဲစိၤတဲဒိဝဲလၢ ပျၢၤလၢညါတဘျီ, နတၢ်တဲဝဲပှၤတဝီဖးဒိၣ်အိၣ်ဝဲတဖျၢၣ်, တဝီတဖျၢၣ်န့ၣ် တၢ်တဲဝဲဒိၣ်ဝဲတဒိၣ်ဝဲန့ၣ် ပှၤ နကွၢ်ခီန့ၣ် ဟံၣ်ခိၣ်ဒုးတရဲၣ်တဲတဲက့ၤလီၤ. အံၤန့ၣ်တၢ်တဲဝဲမ့ၢ်ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် နဒ်သိးလၢသ့ၣ်ဒိၣ်ကျိၤသွါသ့ၣ်န့ၣ် တပီအိၣ်လၢၤဘၣ်. အါဒၣ်တက့ၢ်လၢဟံၣ်လ့ၤပူၤဃီလ့ၤပူၤလဲၤလဲၤလီၤ. တကးဒံးဘၣ်န့ၣ် မ့ၢ်ဘၣ်ဃးလၢပှၤဒူဖိပှၤတဝီဖိလၢအိၣ်ဝဲဖဲန့ၣ်သ့ၣ်တဖၣ်န့ၣ် နဘၣ်ဃးလၢတၢ်သူၣ်ထီၣ်ဟံၣ်သူၣ်ထီၣ်ဃီ သူၣ်ထီၣ်ကၠိသူၣ်ထီၣ်ကီၢ် သူၣ်ထီၣ်တၢ်လီၢ်တၢ်ကျဲန့ၣ် တဲတသ့လၢၤဘၣ်. နတပျ့ၤဝဲလဲၤထီၣ်လဲၤထီက့ၤလီၤ. နပှၤဟံၣ်ကိးဖျၢၣ်ဃၣ်ဃၣ်န့ၣ် အါလၢအိၣ်ဒီးကျီၢ်ဒီးပနၢ် အိၣ်ဒီးလံာ်ဒီးဖီလီၤ. ဘၣ်ဆၣ်သနာ်က့ဒီး ဒ်သိးလၢပှၤမၤတသ့အီၣ်တသ့ဘၣ်တနီၤဒုး အိၣ်က့ၤ အသုသ့ၣ်န့ၣ်မၤဝဲလၢ တဝီဖးဒိၣ်အဃၢၤလီၤ. အဃိန့ၣ်ဒီးတၢ်တဲကဒီးဝဲလၢ တဝီဖးဒိၣ်တဖျၢၣ်န့ၣ်အပူၤန့ၣ် နအိၣ်ဝဲဒၣ်ဒီးဖုသးပှၢ်တဂၤ, ပှၤဖုသးပှၢ်န့ၣ်တဲတသ့လၢၤဘၣ်, နပှၤဖုတဂၤန့ၣ်န့ၣ် ညါပှၢ်ဖးဒိၣ်လံ, 80 ဘျဲၣ်ဘျဲၣ်လံ. အဃိန့ၣ်ဒီး မ့မ့ၢ်လၢဖုတဂၤန့ၣ် ပှၤကိးမံၤကိးသးလၢဖုမီၢ်ကျိ, ဖုမီၢ်ကျိနၤ, တၢ်လၢဖုမီၢ်ကျိတဂၤန့ၣ် အါ တဲတသ့လၢၤက့ၤဘၣ်, တၢ်အူတၢ်ပီဒုး နကျၢၤဝဲတပှၢ်တၢၢ်က့ၤနၤဧၢ, ဒ်သိးလၢကူဆါယါဘျါဒံးဖိဖိလံန့ၣ် ကျၢၤဝဲညီမုၢ်မုၢ်နီၢ်နီၢ်က့ၤန့ၣ်, အဃိန့ၣ်ဒီးလၢ တဝီအလီၢ်ခံလၢကစၢၢ်အီလၣ်တပၤန့ၣ် နတၢ်တဲဝဲအိၣ်ကဒီးဒီးပှၤမုၣ်ကမဲဖဲန့ၣ်တဂၤ, နပှၤမုၣ်ကမဲတဂၤန့ၣ် အဝၤန့ၣ်သံဒၣ်ဟုၣ်အီၤ, ဒီးပှၤမုၣ်ကမဲန့ၣ်အိၣ်တ့ၢ်ဒီးအဖိမုၣ်ဖဲန့ၣ်ခံဂၤန့ၣ်, အဖိမုၣ်ဖဲန့ၣ်ခါဒုးနီၤ ညါဖိဒုးအိၣ်ထီၣ်လံ. နညါဖိဒုးဒ်သိးလၢမုၣ်ကနီၤလိာ်ဘီဘိတုၤလံမး 22 နံၣ်ဧါ 23 နံၣ်ဧါဖဲန့ၣ်, ဒီးတၢ်တဲဝဲပှၤမုၣ်ကမဲအဖိမုၣ်တဂၤန့ၣ် ပှၤကိးမံၤကိးသးလၢနီၢ်ဒူ, နီၢ်ဒူနၤ, ဒီးနီၢ်ဒူဒီးဖုမီၢ်ကျိန့ၣ် နတၢ်တဲဝဲပှၤရ့လိာ်သးနီၤ တဘျီတခီၣ်န့ၣ်န့ၣ်, နဖုမီၢ်ကျိန့ၣ် မုာ်ဒီးနီၢ်ဒူ, မုာ်ဒီးနီၢ်ဒူအမိၢ်လီၤ. တၢ်ဘၣ်မနုၤအဃိလဲၣ်သုသ့ၣ်ဒၣ်, တမ့ၢ်လၢပှၤကူပှၤကညီလၢပှၤလဲၤထီၣ်လဲၤထီဘၣ်အဃိန့ၣ်ဒီး တဘျီတခီၣ်န့ၣ် လီၤနာ်လီၤကျ့ဒီးသုသ့ၣ်န့ၣ် တိစၢၤမၤစၢၤလိာ်သးန့ၣ်, နတဘျီန့ၣ်ဒီး တၢ်ဒ်သိးလၢနီၢ်ဒူန့ၣ် တၢ်တမူအီၤတကိးအါကဒီးက့ၤ, နီၢ်ဒူန့ၣ်ဒိၣ်ပိာ်မုၣ်ဂ့ၤမး တၢ်တဲဝဲဒၣ်ခိၣ်ဘိၣ်ဒိၣ်ခိၣ်နွံထီအံၤ တုၤလၢနၢမူတုၤလၢ ဃၢၤလၢဆံန့ၣ် ပတဲတုၤလၢကတၢၢ်ဘၣ်ဃးလၢတၢ်ပတြၢၤပိာ်မုၣ်န့ၣ် ပမ့ၢ်ပတြၢၤပိာ်မုၣ်ဒီးပှၤတနီၤကနၣ်ဝဲတမုာ်ဘၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤနီၤ, နီၢ်ဒူန့ၣ်ဒိၣ်ပိာ်မုၣ်ဂ့ၤမး တၢ်တဲဝဲဒၣ် အသမူသကိးန့ၣ် အါ နတၢ်အတၢ်အဲၣ်ဘၣ်အီၤကွံဘၣ်အီၤက့ၤန့ၣ်, အကူတအိၣ်ကါတအိၣ်ဘၣ်န့ၣ် အတမူတကိးဟ့ၣ်ကူဟ့ၣ်ကါအီၤ, ဘၣ်မနုၤအဃိလဲၣ် နီၢ်ဒူန့ၣ်ကဲဝဲပိာ်မုၣ်တဂၤလၢသူၣ်ဂ့ၤသးဝါအဲၣ်မူအဲၣ်သကိးလီၤ. အသမူသကိးမ့ၢ်လိၣ်ဘၣ်တၢ်မၤစၢၤတၢ်န့ၣ် အဝဲလဲၤတၢ်က့ၤလီၤ နီၢ်ဒူန့ၣ်, နမ့ၢ်ဝဲပိာ်မုၣ်တဂၤလၢ ဂံၢ်ဆူၣ်ဘါဆူၣ်ဒီးအသးန့ၣ်ဒူကဒီးက့ၤ နတပျံၤတၢ်ဖုးဒီးဘၣ်အဃိန့ၣ်ဒီး အမိၢ်န့ၣ်ပကိးလၢနီၢ်ဒူဒီး အမံၤတၢ်ကစၢ်တလဲၤလီၤဝဲသးဒီး, ဘၣ်တနံၤန့ၣ် နီၢ်ဒူန့ၣ်လၢဟးအိၣ်ကိးဝဲဒၣ်လၢ အသကိးမုၣ်သကိးခွါဒၢးန့ၣ်, လဲၤထီၣ်ဝဲလၢပှၤဟံၣ်တဖျၢၣ်နၢ်ပူၤန့ၣ် တဲတသ့လၢၤဘၣ်. တၢ်တဲတၢ်ဝ့လ့ဝ့လါဒီးမုၣ်ကနီၤဒီးဖိသၣ်ခွါတဲတၢ်မုာ်ဒိၣ်မး, တဲတဲတဲတၢ်ဒ်ဘၣ်လၢ မုၢ်န့ၣ်ဃ့လီၤလံ. အသမူသကိးန့ၣ် တဲတဲတဲတဘျီလီၤဒီး နတဲတီၢ်ထီၣ်လၢ တၢ်လီၤပျံၤလီၤဖုးနၤဧၢ, တၢ်တဲအီၤပှၤဂိၢ်မီၣ်မုၣ်ဂိၢ်မီၣ်ခွါသ့ၣ်ဧၢ, အံၤပှၤသးပှၢ်တဲစိၤဝဲဒၣ်ဒုးတဘျုးစိၤလံ, တဲဝဲလၢတဝီခိၣ်ထီၣ်ကစၢၢ်ဖဲန့ၣ်တဖျၢၣ်တၢ်သွၣ်ခိၣ်ကပၤဖဲန့ၣ်, နအၢ တၢ်သွၣ်ခိၣ်ဖဲန့ၣ်တ့ၢ်ဒီးပှၤတဲဝဲပှၤလဲၤတဘူၣ်နီတဂၤဘၣ်နၤ, ပှၤမ့ၢ်လဲၤဖဲတၢ်သွၣ်ခိၣ်ဖဲန့ၣ် အါလၢပှၤဟဲက့ၤန့ၣ် ပှၤပျုၢ်ထီၣ် ပှၤမ့ၢ်တပျုၢ်ထီၣ်ဘၣ် ပှၤတြီထီၣ် ပှၤမ့ၢ်တတြီထီၣ်ဘၣ် ပှၤဟံၣ်ဟူးပျၢ်ထီ ပှၤတနီၤန့ၣ်ဟဲက့ၤန့ၣ်သံလီၤ. တဲဝဲတၢ်သွၣ်ခိၣ်ဖဲန့ၣ်ဆူၣ်န့ၣ်, နီၢ်ဒူဟဲလၢတၢ်ကပၤ, တၢ်ဝံတၢ်ကလၤနီတဘျီနတၢ်န့ၣ်, အိၣ်ဒၣ်မ့ၢ်သူၣ်ပျံၤသးဖုးတၢ်ကစၢ်သွံၣ်ထီၣ်သံလၢသု, တၢ်တဲအီၤခွါမုၣ်, နီၢ်ဒူ, တမ့ၢ်ဘၣ် တၢ်လီၢ်တၢ်ကျဲအတီန့ၣ် ပနၢ်ဟူလၢပှၤသူၣ်ပှၤသး ပှၤတဲဝဲတၢ်ဝံတၢ်နါအိၣ်, တၢ်ဝံတၢ်ကလၤန့ၣ်အိၣ်, ဘၣ်ဃးလၢတၢ်ကလၤပှၤသံအကလုာ်ကလၤန့ၣ်, နီၢ်ဒိကနၣ်ဒီးယၤခီယၤခီ, ဟၢ, အတအိၣ်ဘၣ် ယတဲသု ဘၣ်ဃးလၢတၢ်ဝံတၢ်ကလၤန့ၣ် ပှၤသံန့ၢ်ပှၤလီၤမၢ်လီၤ. ညံလီၤသးဒီးသကိးတဖုန့ၣ်, နညံ ညံညံညံနၤ, အသကိးတဲအီၤ ဟ့ၣ် နီၢ်ဒူမ့ၢ်တဲတဘၢဘၢန့ၣ် ကဲ မ့ၢ်ကဲန့ၣ် နလဲၤကွၢ်တထံၣ် နလဲၤဘူးအတၢ်သွၣ်ခိၣ်တနၤန့ၣ် လဲၤအိၣ်ဒီးနၢ်ထွံၣ်မုၢ်ဝါန့ၣ်, နလဲၤမ့ၢ်ဘူးဃီဒီး ဟုသးဂၤထၢၣ်ဂၤထၢၣ်ပကဒီးနၤ. အဝဲကနၣ်ဃီဝဲ အ့ဟ့ၣ် တၢ်တဲအီၤ ခွါမုၣ်သ့ၣ်ခွါသ့ၣ် နကတပှၢ်တၢၢ်ဧါ, အဒီးနၤလဲၤတဘူးကလဲၣ် တၢ်ယတဲသုပှၤသံန့ၢ်ပှၤလီၤမၢ်လီၤ ယတဲသု. နအၢ, အသကိးတဲအီၤဘၣ်တီမံၤဘၣ်, အတဘျီန့ၣ် နီၢ်ဒူန့ၣ် နကနၣ်, မုၢ်ဟါလီၤတပှၢ်တၢၢ် လဲၤတပှၢ်တၢၢ်နၤ, အသကိးထံၣ်အီၤ ဟၢ တၢ်တဲအီၤဒီးခွါမုၣ် နကလဲၤတပှၢ်တၢၢ်အီၤ, လဲၤဝဲသု, ဝဲတဘျီန့ၣ် တၢ်တဲဝဲနီၢ်ဒူန့ၣ် လဲၤတပှၢ်တၢၢ်နၤ လဲၤဝဲလၢတၢ်သွၣ်ခိၣ်န့ၣ်, အဝဲလဲၤ, လဲၤဝဲတုၤလၢတၢ်သွၣ်ခိၣ်ဒီးခီဟးဝဲမုၢ်နၤ အဝဲလဲၤအိၣ်လၢတၢ်သွၣ်ခိၣ်တဂၤန့ၣ် အဝဲအိၣ်ဝဲလၢတၢ်သွၣ်ခိၣ်န့ၣ်တုၤလၢ မုၢ်ဟါလီၤတုၤန့ၣ် တၢ်ကပိာ်တၢ်ကပၤန့ၣ်တဲတသ့လၢၤဘၣ်. နဆၣ်ဖိကီၢ်ဖိန့ၣ် နယူၤသီၣ်မးပူၤပူၤပူၤဖးဖး တၢ်ထိၣ်ထီၣ်ကီၢ်မံလါလီၤ ဆီဒုပာ်ဘၣ်နီၤ, နလံၣ်ထီၣ်ကီၢ်မံလါလီၤန့ၣ် လံာ်လူၤနိဃဲဆၣ်ဖိကီၢ်ဖိန့ၣ် ဃုအီၣ်ဃုအီတၢ်တနီၤနီၤ ဃုအီၣ်လၢမုၢ်နၤခီလၢထီၣ်မံတနီၤတထီၣ်မံ, ဒွဲၣ်ဖိတကံၢ်ဖိန့ၣ်ပှ့ၤထီၣ်ရ့, နပှၤနီၢ်ဒူန့ၣ်ခီဝဲဒၣ်နၤ နပှၤတဲဝဲတၢ်ဝံတၢ်ကလၤအိၣ် ပှၤသံကလိာ်ကလၤအိၣ်ဃါဖဲလဲၣ်နၤ, ဒီးနီၢ်ဒူန့ၣ် ခီတပှၢ်တၢၢ်နၤ, ခီခီလီၤဒုးအါ, တုၤလၢမုၢ်နၤခီဖးဖီမုၢ်လီၤဒုး အ့ဟ့ နဖဲလဲၣ်နၤတၢ်ဝံတၢ်ကလၤတရၢ, ဆိကမိၣ်သးပှၤတဲလၢသုအိၣ်သုအိၣ် ဒီးဖဲလဲၣ်ယဘၣ်ထံၣ်သုနီတဂၤလဲၣ်နၤ, အါ, ဟဲပၢၢ်ထီၣ်ကွၢ်တထံၣ်, အဝဲတဲတၢ်တဂၤန့ၣ်, ဒီးတၢ်အိၣ်မးဘှ့ၣ်ယုၢ်, သီလီၤလၢဆၣ်ဖိကီၢ်ဖိ ဒွဲၣ်ဖိတကံၢ်ဖိအကလုၢ်န့ၣ် နနီၢ်ဒူန့ၣ်ခီ, ခီခီလီၤဒုးကတုၤလၢ မၤသး 1 နၣ်ရံၣ် 2 နၣ်ရံၣ်လၢန့ၣ်ဘျီန့ၣ်, လၢတၢ်ကပိာ်ကပၤန့ၣ် တၢ်တဲဝဲဒၣ်ဒ်သိးလၢ ထိၣ်တၢ်ယူၣ်တရၢန့ၣ် ပှၤကီၢ်သီၣ်ဒီး ထွံၣ်ဒီးဘျါနာ်က့န့ၣ် ပှ့ၤတၢ်တဲဝဲကီၢ်သီၣ်လံနၤဧၢ. မ့မ့ၢ်လၢနီၢ်ဒူဃီဒုး ပှၤကစၢ်ကနၣ်ဒီးယၤခီယၤခီ အ့ဟ့ နဆိကမိၣ်သးလၢဟဲခီတၢ်လၢတၢ်သွၣ်ခိၣ်အံၤဒီး ကပာ်အၢၣ်ထီၣ်လၢတၢ်ဝံတၢ်ကလၤလၢပှၤသံအဝံအကလၤ ဒီးဖဲလဲၣ်, သီၣ်မးလၢဆွံၣ်အိၣ်ယူၣ်လၢ မ့ၢ်ထိၣ်ယူၣ်ထိၣ်ပျဲအိၣ်ယူၣ်, ပျံၤနီတဘျီဝဲလဲၣ်. အဝဲတဘျီန့ၣ်တၢ်ပှၤ နတၢ်ကီလီကလၢဖဲန့ၣ်တၢ်သွၣ်ခိၣ်ဖဲန့ၣ် နီၢ်ဒူန့ၣ်ကွၢ်တၢ်ယၤခီ, ယၤခီပှၤပှၤတဂၤန့ၣ် တပျံၤတၢ်ဘၣ်ဒီးတပျံၤတၢ်ဘၣ်, နပှၤ နတၢ်ဂဲၤဃုာ်တမုာ်လၢၤက့ၤ, အတဘျီန့ၣ် နတၢ်လီၤဘှံး လီၤဘှံးလီၤဘှံးန့ၣ် ကလံၤန့ၣ်ဟဲအူကသု ကသုတဘ့ၣ်အဃိဒီးတၢ်လီၤမၢ်လၢ နီၢ်ဒူခီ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 ဒီးတၢ်ဒီဒီတနၤတၢ်တဲဝဲတၢ်တအိၣ်တၢ်ဝံတၢ်ကလၤဘၣ်, တအိၣ်လီၤဒ်သိးလၢ နတၢ်တရၢန့ၣ်ဒုး လၢနီၢ်ဒူအဂီၢ်ဒုး တပာ်တၢ်နီတမံၤဘၣ်. နီၢ်ဒူကိၢ်လိာ်တၢ်အ့ဟ့နၤ, ဘၣ်ဒီးမ့ၢ်ယသမူသကိးတရၢမ့ၢ်တဲလိာ်ကွဲယၤဒုးမ့ၢ်ဘၣ်လဲၣ်. က့ၤလီၤထၢနၤ, အဝဲဟဲက့ၤလီၤယၤမးတီၢ်ယုၢ် တီၢ်ယုၢ် ပှ့ၤပှၤဒူဖိသဝီဖိလၢသဝီဖိဒီး ပှၤပတဲအဂ့ၢ်အိၣ်တနီၤနၤ, တဲဟံၣ်ဖိဒိၣ်မုၢ်နီၢ်ဒူတဂၤန့ၣ်, နဟူမးဖိသၣ်တဲဝဲလဲၤလၢ နတၢ်သွၣ်ခိၣ်န့ၣ်, လဲၤမၤမလဲၣ်လၢတၢ်သွၣ်ခိၣ်န့ၣ် မုၢ်လံမုၢ်ပှၢ်တနီၤကတၢၢ်အံၤလီၤ. ဒီးတပှၢ်တၢၢ်နၤ မုၢ်ဂီၤခီန့ၣ် အဝဲဟဲက့ၤဟဲက့ၤတၢ်အုးလီၤလၢသဝီပူၤန့ၣ် ဟု ပှၤဒူဖိသဝီဖိလၢသ့ၣ်ညါထွဲတၢ်ဂ့ၢ်တနီၤနီၤ ပှၤကွၢ်ဝဲအီၤတဂၤ တဂၤတဂၤန့ၣ်, နီၢ်ဒူဟဲက့ၤလီၤမးတီၢ်ယုၢ်, တီၢ်ယုၢ်လီၤဒုးပှၤအိၣ်ဒၣ်တကိးမုၢ်ဖဲန့ၣ်တဂၤက့ၤ, အတၢ်ကၠီ ဖျီခွါမုၣ်, နလဲၤနတိၢ်တၢ်ဝံတၢ်ကလၤယၤ, နီၢ်ဒူပလဲၤဂီၤယုၢ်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 ကွၢ်ဂီၤ မ့ၢ်နဟးဂီၤသံ တၢ်တၢ်တထံၣ်တၢ် ပှၤဝံပှၤကလၤ ယတဲနၤပှၤသံပှၤလီၤမၢ်, သုတနာ်, ကလဲၤခိးတၢ်ဒီဒီတနၤန့ၣ် ကတထံၣ်ဘၣ်. နအိၣ်ဒၣ်သီၣ်လီၤလၢ ထိၣ်, နထိၣ်ဝံဧါ ထိၣ်နါမ့ၢ်သုကိး, ဆွံဧါ မ့ၢ်သးမံညီမ့ၢ်လီၤသုကိး, ကကပျံၤတၢ်ကန့ၣ်ဝဲလဲၣ်, ဘၣ်သးထံၣ်တၢ်ဝံတၢ်ကလၤ ဃုဃုတဘၣ်ဘၣ်လၢ်လၢ်ယၤတဂၤတၢ်ကီ, နန့ၣ်ပှၤသကိးကျါမၤတဘၣ်အံၤနၤ, နီၢ်ဒူန့ၣ်က့ၤလၢအဟံၣ်အဃီနၤ, အတဘျီဘျီန့ၣ် အဒူဖိပှၤသဝီဖိလၢသ့ၣ်ညါထွဲတၢ်ဂ့ၢ်ကျီ အ့ဟ့ မ့ၢ်ဖိဒိၣ်မုၢ်နီၢ်ဒူဂၤ မ့ၢ်အိၣ်ဒီးတၢ်ဂ့ၤတၢ်ဝါကျၢတၢ်အူတၢ်ပီဒ်မ့ၢ်ဘၣ်လဲၣ်. တၢ်သွၣ်ခိၣ်နၤ ပှၤလဲၤလၢခံလၢပျၢၤ ပှၤတဂၤမးပှၤလဲၤတဘူး အဝဲပိာ်မုၣ်နီၢ်ဆါ, မ့ၢ်ဘၣ်နၤ, တဘျီန့ၣ်ပှၤလဲၤကးနၤ, လဲၤကးပှၤတဲအီၤ မ့ၢ်ဘၣ်နၤဖိမုၣ်, ဖိဒိၣ်မုၣ်, မ့ၢ်နၤတဂၤမ့ၢ်နကျၢတၢ်အူတၢ်ပီ နကျၢတၢ်ကန့ၣ်ဟီဧါနၤ, ကွၢ်ဃီဝဲပှၤသူၣ်ပှၤသးမဲာ်မဲာ် နတကျါဒါန့ၣ် နဂ့ၤမုၢ်ဂၤဖးဒံး ကကကျၢဒီးတၢ်ကန့ၣ်နီတဘျီဝဲလဲၣ်. တဲတသ့ဘၣ်, နပၢ်ပာ်ဟူထီၣ်သါလီၤလၢသဝီပူၤနၤ, ဒီးနီၢ်ဒူန့ၣ်န့ၣ် နဝဲန့ၣ် နပှၤမ့ၢ်တဲဒီးဘၣ်ဃးလၢတဲပြဲၤဂ့ၤလၢတၢ်လီၤပျံၤလီၤဖုးန့ၣ် ပှၤနီၢ်ဒူန့ၣ် တၢ်ဃုဝဲနၤ လဲၤဃုဝဲတဘၣ်ဘၣ် နမၤဝဲတီၤအါတီၤအါဘျီအါဘျီလၢန့ၣ် တၢ်တဲဝဲလၢအကျါန့ၣ် အိၣ်ဒၣ်ဒီးအသကိးမုၣ်သကိးခွါဝဲန့ၣ် တဂၤခံဂၤက့ၤ ဘၣ်ဒီးသုသ့ၣ်န့ၣ် ကနၢ်ဟူဝဲပှၤသူၣ်ပှၤသးပှၢ်တဲန့ၣ်သု နဟဲတဲဝဲခွါနၤ တၢ်တဲဟုခွါမုၣ်နီၢ်ဒူ နပှၤသူၣ်ပှၤသးပှၢ်တဲဝဲဒၣ် နဘၣ်ဃးလၢ ကစၢၢ်ဖိတဖျၢၣ်နၤခိၣ်ဒူ လၢကစၢၢ်တဖျၢၣ်နၤလူၢ်ခိၣ်န့ၣ် လၢညါပှၤမိၢ်ဒၢလဲၤစၢၤသံလီၤကီၢ်ဖဲန့ၣ်တဂၤ ပှၤမိၢ်ဒၢလဲၤစၢၤသံလီၤကီၢ်ဖဲန့ၣ်တဂၤန့ၣ် န့ၢ်ဒ်တဘျုးလၢအစိၤလံ ဘၣ်ဆၣ်သနာ်က့န့ၣ် ကစၢၢ်တဖျၢၣ်န့ၣ် နဘၣ်လဲၤအီၤဒီးနံၣ်ကျဲညါက့ၤ အဃိန့ၣ်ဒီး တမံၤဂ့ၤတမံၤဂ့ၤ မ့မ့ၢ်မးလၢနနာ်လီၤနသးမ့ၢ်ဘူးဟီဒီး နကလဲၤညီတပှၢ်တၢၢ်အံၤဧါ နသုဟးတဲကျီမၢမၤနးအီၤယၤဒ်နတဂ့ၤ ယမ့ၢ်လဲၤနာ်က့န့ၣ် တမ့ၢ်လၢယကထံၣ်တၢ်နီတမံၤဘၣ် အတၢ်တဲအီၤအံၤမ့ၢ်တပှၢ်တၢၢ် တၢ်ခဲဒုးပှၤတဲထီၣ်ဟူလီၤဝဲသးအါရါနၤ မ့ၢ်ဘၣ်လဲၣ်နၤ အမ့ၢ် နတဘျီန့ၣ်နီၢ်ဒူန့ၣ် မ့မ့ၢ်တမ့ၢ်ဘၣ်ဒီး ယဟဲက့ၤလီၤ ယကမၤနသုဒံး အတၢ်တဲဝဲအသီတဂီၤန့ၣ် နီၢ်ဒူလဲၤတပှၢ်တၢၢ်နၤ အတၢ်တဲဝဲနီၢ်ဒူန့ၣ် လဲၤကၠီဒီးမ့ၢ်ဘိၣ်ဖဲန့ၣ်တဘိ ဘိၣ်ထီၣ်ဝဲဒီးတၢ်တိာ်တၢ်ဂံၢ်န့ၣ်လဲၤ လဲၤလဲၤလဲၤဝဲလၢကစၢၢ်တဖျၢၣ်နၤ ပှၤဘၣ်လဲၤဝဲဒၣ်ထီၣ်ဘး 2 နၣ်ရံၣ် 3 နၣ်ရံၣ်ကျဲညါက့ၤ လဲၤဝဲတုၤတဘျီန့ၣ် ပှၤနၤတုၤ အဝဲကွၢ်တၢ်ခိၣ်ကွၢ်တၢ်ဃၢၤန့ၣ် ပှၤပှၢ်ပူၤန့ၣ်တဲတသ့လၢၤဘၣ် နပှၤတၢ်ပှၤတလဲၤတုၤကြီက့ၤတုၤကြီဝဲဒ်န့ၣ် အဝဲကွၢ်ယၤယၤခီယၤခီနၤ ကွၢ်ဝဲလၢအယံာ်လၢကစၢၢ်လူၢ်တဖျၢၣ်န့ၣ် ဘၣ်ခဲန့ၣ်တဖၣ်န့ၣ် တအိၣ်ဝဲဒီးပှၤတဝီဖိဖဲန့ၣ်တဖျၢၣ်က့ၤ နကွၢ်ကၠိဝဲပှၤတဝီတဖျၢၣ်န့ၣ် ဖျါဆံကိးနီၢ်နီၢ် နဝဲတလဲၤဘၣ်ဝဲနီတဘျီက့ၤဘၣ် အတၢ်လဲၤတအိၣ်ဝဲ နီၢ်တဝီတၢ်ဆံဖုဘၢဘၢန့ၣ် နကနၣ်ဝဲလၢအပူၤန့ၣ် မ့ၢ်လဲၤဒုးတၢ်ထီၣ်ဘးဒီနံၤမုၢ်ဟါကျဲညါ နတဝီတဖျၢၣ်န့ၣ် နဝဲတလဲၤ ဃုာ်ဝဲက့ၤဘၣ် ခီဝဲဒၣ်ဖဲန့ၣ် နကနၣ်ဒၣ်ဝဲလၢအသကိးတဲလၢပှၤမိၢ်ဒၢစဲးသံလီၤကီၢ်န့ၣ် ပှၤဖးပျဲၢ်ကနၣ်ဒၣ်ယၤကီ ယၤကီခီကီဒၣ် တၢ်မိၢ်ဒၢတဂၤမ့မ့ၢ်မးလၢနသူၣ်အိၣ်သးအိၣ်ယၤ နဟဲအိၣ်ဂီၤယၤထံၣ်နၤ ပှၤသံဒီးပှၤလီၤမၢ် ပှၤသံပှၤဟဲက့ၤခါဒီး တနာ်ဘၣ်နၤ အဝဲခီတပှၢ်တၢၢ်ဒီး ဒီးခီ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 ဒီးမုၢ်ဟါတုၤ နတုၤလၢမုၢ်ဟါတုၤလီၤဒ်တဲတသ့လၢၤဘၣ် နတၢ်ထိၣ်ပှ့ၤလံာ်ပှ့ၤဖဲတၢ်ကပိာ်တၢ်ကပၤန့ၣ် ဒီး ဒ်သိးလၢ ယုၢ်ဖိဃဲဖိနာ်က့န့ၣ် ဃုအီၣ်ဃာ်ဝဲအဆၣ်န့ၣ် ပှၤသီၣ်ကွံကွံကွၢ်ကွၢ် တၢ်တၢ်လီၢ်တကွဲးဒ်ဆၣ်ဖိကီၢ်ဖိအပီကဒီးက့ နနီၢ်ဒူန့ၣ်ထံၣ်ဝဲဒ်သိးလၢတၢ်ဟိသ့ၣ်တၢ်ဃီသ့ၣ်အတၢ်ဃုအီၣ်ဃာ်အီၤသ့ၣ်ကၠီဝဲလၢ မုၢ်ဟါလီၤမုၢ်ဆါခီန့ၣ် ဒီးအဝဲလၢတမၤကျိမၤဝဲက့ အပိာ်မုၣ်တဂၤန့ၣ်သးဒူတၢ်တဲဝဲနီၢ်ဒူန့ၣ် ပှၤ တဘျီန့ၣ်ဒီး လၢအဝဲခီတၢ်ခါန့ၣ် လၢဒူပူၤတဝီပူၤန့ၣ် တၢ်တဲဝဲပှၤတဲဟူထီၣ်ဟူထီၣ်ဟူဘၣ်လၢဖုမီၢ်ကျိနၢ်ပူၤနၤ ဟူဘၣ်လၢဖုမီၢ်ကျိနၢ်ပူၤလီၤဒီး ဖုမီၢ်ကျိတဲဝဲဖိသ့ၣ်လံၤသ့ၣ်ဧၢ, မ့ၢ်သုပျုၢ်ဂီၤနၤ တၢ်လီၢ်ဝဲန့ၣ် တၢ်လီၢ်ဆူၣ်တပှၢ်တၢၢ်ဒီး နဒီးသုဆီၣ်န့ၢ်မးပှၤခံရုၢ်ရုၢ်န့ၣ်, အအံၤန့ၣ် နီၢ်ဒူဒီး လဲၤဒီးမ့ၢ်ဘၣ်ဖုးတမံၤမံၤဒီး ကကဲထီၣ်လၢယတၢ်ဖုးယတၢ်မၤလီၤ. တၢ်ပှၤတဲအီၤဖု, တၢ်သွၣ်ခိၣ်တဘ့ၣ်န့ၣ် နတထံၣ်အီၤတၢ်သွၣ်ခိၣ်တဘ့ၣ်န့ၣ်, ထံၣ်မ့ၢ်တၢ်သွၣ်ခိၣ် အဝဲကဝီၤဃီဘ့ၣ်န့ၣ်, နီၢ်ဒူလဲၤမံဝဲဒီးနၤမုၢ်ဝါညါန့ၣ်, တၢ်တမၤတၢ်တလီၢ်နီတမံၤဘၣ်. နလၢပှၤကူၣ်ပှၤဂၤပှၤလဲၤပှၤပျုၢ်ထီၣ်တရီတနထံၣ်ဘၣ် တၢ်တဲအီၤဖု မ့ၢ်ဘၣ်လဲၣ် တၢ်တဲအီၤယလံၤမုၣ်ဂၤန့ၣ်, အမ့ၢ်, ဖုမီၢ်ကျိဒုးလဲၤလူၤဝဲတဘူးက့ဘၣ်နၤ, ဘၣ်မနုၤအဃိလဲၣ် အဝဲသ့ၣ်ညါဝဲနၤဧၢ ပှၤမိၢ်ဒၢတၢ်လီၢ်တဘ့ၣ်န့ၣ်, တဘျီန့ၣ်ဒီး အဝဲနီၢ်ဒူခီဒီးခီ, ခီခီတုၤလၢမုၢ်ဟါတုၤဖဲန့ၣ် 7 နၣ်ရံၣ် 8 နၣ်ရံၣ်န့ၣ်, အတုၤလၢမုၢ်ဟါတုၤတဘျီဒီး အဝဲဆၢထၢၣ်ကွၢ်တၢ်လၢကပီၤလၢန့ၣ် ခီ, ခီခီခီဒၣ်န့ၣ် ပှၤနီၢ်ဒူန့ၣ် ပှၤခီဒၣ်တယံာ်ဒီးယံာ်လီၤဒီး ပှၤတၢ်ပိာ်မုၣ်တဘိန့ၣ် ကိၢ်လူၤဒီးယံာ်လီၤ နကဒူးကဒ့ၣ်ဒီးလံနၤ အ့ဟ့နၤ, မ့ၢ်ဝဲလဲၣ်နၤ, ယသမူသကိး ပှၤတရၢဒုးတဲကးကီၢ်ဒီးယၤလံဧါသု ယဘၣ်ဟဲတၢ်ယံာ်ယံာ်, တဲလၢပှၤမိၢ်ဒၢအိၣ်ဖျဲၣ်နၤ ယဘၣ်ထံၣ်ပှၤမိၢ်ဒံၣ်မိၢ်ဒၢနီတဂၤလဲၣ် အဝဲကွၢ်တၢ်ခိၣ်တၢ်ဃၢၤဟးသီၣ်ဖဲသ့ၣ်လၢအူကျါဖဲန့ၣ်တဂၤန့ၣ် ဃီဃာဃီဃာလဲၤမဲာ်ညါထံၣ်ထံၣ် ဟဲက့ၤလီၢ်ခံထံၣ်ထံၣ်, နထံၣ်တၢ်နီတမံၤဘၣ်နၤ, အ့ဟ့နၤ, အနီၢ်ဒူကိၢ်လူၤဒီးယနၤဧၢ, ခီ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 မုၢ်ဝါန့ၣ်ဒီးဘ့ၣ်နၤ, တထံၣ်ဝဲမိၢ်လံမိၢ်ပှၢ်, အ့ဟ့ တၢ်မ့ၢ်ပှၤတၢ်ပိာ်မုၣ်တဘိန့ၣ် ပှၤပှ့ၤဒီးတၢ်ဟဲက့ၤလီၤမးတီၢ်ယုၢ်, တီၢ်ယုၢ်, တီၢ်ယုၢ်နၤ, ပှၤတရီယကက့ၤပှၤမၤတထံၣ် အဝဲဟဲက့ၤလီၤတၢ်အုးလၢတဝီပူၤန့ၣ် ပှၤဒူဖိတဝီဖိပာ်ဃုာ်ဒီးဖုမီၢ်ကျိလၢာ်ကၠီ, ပှၤလဲၤကွၢ်ဝဲဒၣ်ဧၢ, အဝဲဟဲက့ၤမးတခံခံ တခံခံနၤဧၢ, အသကိးမုၣ်သကိးခွါဒီး ဒိးအဘၣ်လံ မ့ၢ်ပှၤပိာ်မုၣ်တဘိန့ၣ်ဒုးကလၤဟးလံ, ကွၢ်လၢအပိာ်န့ၣ်ဒုး, နီၢ်ဒူဟဲက့ၤလီၤတၢ်အုးလၢတဝီလီၤဒုး ပှၤကၠီ ဟၢ ဖိဒိၣ်မုၣ် ဖိဒိၣ်မုၣ် နဘၣ်မလီၤ နဘၣ်မလီၤ နဟဲက့ၤတခံတခံန့ၣ်, အ ယပျံၤတၢ်လံ, ယပျံၤတၢ်လံ. သုပလၢၢ်ဒ်န့ၣ်တဂ့ၤ မုၢ်ဂၤသ့ၣ်ဖါတံၢ်သ့ၣ် နမူသ့ၣ်နကိးသ့ၣ်, သုတဲမ့ၢ်တၢ်ဝံအိၣ်တၢ်နါအိၣ် တၢ်ဝံအိၣ်တၢ်ကလၤအိၣ်, ကလဲၤခီမ့ၢ်တၢ်, တအိၣ်လီၤတီၤဒီးပှၤမိၢ်ဒုၣ်မိၢ်ဒၢဖျိး, နီၢ်ဒူန့ၣ်ပာ်ဝံၣ်ဂီၤဝဲအတကိးဘ့ၣ်ဖဲန့ၣ်ဂၤထံၣ်ဂၤထံၣ်န့ၣ်, သုတဲလံၣ်အီၤယၤယဘၣ်လဲၤတၢ်ယံၤယံၤ, ဝံၣ်ထီၣ်ဝဲအသကိးဘ့ၣ်န့ၣ်, အသကိးဒုးပှၤဒီဟံၣ်ဒီဃီပှၤဖုဆၢဖုနၤအံၤ, နမ့ၢ်ဘၣ်လဲၣ်နၤ, နထီၣ်ထီၣ်ကဒီးလၢဖုမီၢ်ကျိနၤ, ဖုမီၢ်ကျိကွၢ်ဝဲအံၤ, ပှၤတဂၤအံၤတၢ်အူတအိၣ်တၢ်ပီတအိၣ် ပှၤကညီပှၤမုၢ်ဆ့ၣ်မုၢ်ဂီၤဒီး လဲၤနၤတၢ်ပိာ်မုၣ်တဘိအံၤ, နပှၤတဂၤဃုကမၤတၢ်ဝံတၢ်နါတဘၢဘၢအံၤ, ကကနဲၣ်ပျဲညီထံၣ်အသးနၤ ဖုမီၢ်ကျိနာ်က့ဟူးဒီးဃာ်တလိၤက့ၤဘၣ်, ပှၤတဘျီန့ၣ်, မုၢ်ဘၣ်လီၤန့ၣ် မၢဝဲပှၤလဲၤကိးနီၢ်ဒူန့ၣ်, မၢပှၤလဲၤကိးနီၢ်ဒူလီၤဒီးနီၢ်ဒူန့ၣ်ဟဲ, ဟဲဝဲလၢဖုမီၢ်ကျိနၤ ဝဲဖု, နကိးယၤဘၣ်မလဲၣ်ဖု, လံၤမုၢ်ဟဲဒီးလၢကဲးဖိဒီးလၢကဲးဖိ, ဖုကတဲတၢ်ဒီးနၤအိၣ်တကဲးဖိ, ဒီးနီၢ်ဒူန့ၣ်ဒီးဖုမီၢ်ကျိကိးလီၤဒီးအဝဲလဲၤထီၣ်ဝဲလၢဖုမီၢ်ကျိအဒၢးပူၤန့ၣ် ဖုမီၢ်ကျိန့ၣ်တၢ်တဲဝဲပှၢ်ဝဲအိၣ်တဂၤက့ၤလီၤ, တၢ်မ့ၢ်သးလၢတၢ်ခိၣ်တၢ်ဃၢၤဒီးအဒံၣ်အဖိအဖိလံန့ၣ် အတၢ်ဟဲအိၣ်တကိးက့ၤ မုၢ်ဃ့ၢ်မုၢ်ဟါလီၤန့ၣ်, တဘျီန့ၣ်ဒီး, နဖုမီၢ်ကျိန့ၣ်တဲမ့ၢ်ဘၣ်နၤလံၤမုၢ် အ့ဟ့ နတဲနလဲၤမံလၢကစၢၢ်လူၤပျိခိၣ်ကစၢၢ်တဖျၢၣ်န့ၣ်ခိၣ်န့ၣ် တဲနတထံၣ်တၢ်နီတမံၤဘၣ်တပှၢ်တၢၢ်နီၤ ဖု ယတထံၣ်တၢ်နီတမံၤဘၣ် ယတဲနၤတၢ်မ့ၢ်တၢ်တီလီၤ ပှၤတဲဝဲနၢ်ဟူမီၢ်မ့ၢ်ပှၤခိၣ်ပှၤဃၢၤတဲဝဲ, တဲဝဲလၢတၢ်သွၣ်ခိၣ်န့ၣ် မ့ၢ်အိၣ်ဒီးပှၤသံအကလၤ, ယဆိကမိၣ်ပှၤသံပှၤလီၤမၢ်ဒီး, တၢ်ဃုဃုတဘၣ်ဘၣ် ယလဲၤခီဒီးနၤမုၢ်ဝါ ယတထံၣ်ယဘၣ်သးထံၣ်နၤတတီဖု တၢ်လၢယၤယဘၣ်ဃးလၢတၢ်ဝံတၢ်နါတဲပြဲၢ်ပီတဃာ်ကျါအါ ယတနာ်နီတစဲး, မ့မ့ၢ်မးလၢ ယမ့ၢ်နာ်ခီန့ၣ် ဘၣ်မ့ၢ်ထံၣ်လၢမဲာ် ပလၢၢ်ဘၣ်လၢစု ထံၣ်လၢမဲာ်သးချံဘၣ်န့ၣ်ဒုး မ့ၢ်ဘၣ်နာ်နၤ မ့မ့ၢ်လၢတၢ်ကဲအံၤလီၤခါပှၤတဲဝဲနၤဒီး ယဃုတဘၣ်ဘၣ်, ပှၤခိၣ်ပှၤဃၢၤလၢတမူတကိးလၢန့ၣ်ပျံၤဒီးတၢ်ယံၤနၤ, မၤနတဲဒၣ်ယဲလၢဖုမီၢ်ကျိနၢ်ပူၤဒုး တလိၣ်ညါဘၣ်နၤ, ဖုမီၢ်ကျိဖူလီၤခါဆူၣ်ဃဲ ဃဲနၤ ဖုမီၢ်ကျိကွၢ်တၢ် ဖဲလဲၣ်လံၤမုၢ်, ဖုကွၢ်လၢနၤတဂၤအံၤ နတကျၢတၢ်အူတၢ်ပီဘၣ်ပီၤ, နနဃ့ဘူၣ်ညါမၤတၢ်တဘၢဘၢန့ၣ်ညါ ဖုတဲမ့ၢ်ဖုကစၢ်ကွၢ်နၤ မ့ၢ်နတဲကွၢ်ဖုတတီ မ့ၢ်နဘၣ်သးထံၣ်ညီတၢ်ဝံတၢ်နါ တဲပြဲၢ်ပီတဃာ် တၢ်ဝံတၢ်ကလၤ နီၢ်ဒူတဲအီၤပှၤဖုမ့ၢ်သ့ဒုးယဘၣ်သးထံၣ်ညီက့ၤ ဘၣ်ဆၣ်သနာ်က့ဒုးပှၤကဃုဃုတဘၣ်ဘၣ်နၤ, တၢ်တဲအီၤကဲဖုလံ, နမ့ၢ်ဘၣ်သးထံၣ်လၢတၢ်ကန့ၣ် ဖုန့ၣ်ဖုကတဲပျးနၤထံၣ်, တဘျီန့ၣ် ဖုမီၢ်ကျိန့ၣ်တၢ်တဲဝဲ အတၢ်ဟ့ၣ်လီၤဖဲန့ၣ် သံးဖဲန့ၣ်တခွဲးဖိ, ပှၤတၢ်တဲအီၤကဲဖုလံ အီကိၢ်ဒီးနသး အီကိၢ်ဒီးနသး, အဝဲအီကိၢ်ဒီးသးကွဲးနၤ တၢ်ပှၤပိာ်မုၣ်ပိာ်မၢၤနာ်က့လၢညါလၢပျၢၤဖိသၣ်နီၤနီၤ တဘျီတခီၣ်ဂ့ၤကသံၣ်ကသီန့ၣ် သံးန့ၢ်ပှၤအီၣ်ဝဲလီၤ, တၢ်သံးလၢန့ၣ်ခါတ့ဝဲမၤသးတ့ဝဲလၢကစၢ်စုယါန့ၣ် တဒ်သိးတအိၣ်ဒီးစုအပျၢ်ဘၣ်နၤ တဘျီန့ၣ်နီၢ်ဒူန့ၣ်အီၣ်, ဝံၤဘျီန့ၣ် ဖုမီၢ်ကျိတဲအီၤကဲလံၤမုၢ်, အန့ၣ် နမ့ၢ်ဘၣ်သးထံၣ်တၢ်ဝံတၢ်နါ ဖုဒုးကနဲၣ်ပျးနၤတၢ်ဝံတၢ်နါလီၤတတီၤ တၢ်ဝံတၢ်နါတတီၤန့ၣ်ဒုး ပှၤဖုတဲနကဘၣ်လဲၤဒုးတၢ်တစိၢ်ဖိညါက့ၤ, လၢဖုဒီးလီၢ်ခံပှၢ်လၢလ့ဖဲန့ၣ်တလ့န့ၣ်, နလဲၤဘၣ်တထံၣ်, တၢ်ဝံတၢ်နါဖဲန့ၣ်လဲၤလဲၤဘၣ်ဖုတဲ, အမ့ၢ်ဘၣ်လဲၣ်ဖု, အမ့ၢ်ဝဲသုတမ့ၢ်ဒ်လဲၣ်, အမ့ၢ်ဖုတဲ မ့ၢ်မ့ၢ် တဘျီန့ၣ်ဒီးပှၤနီၢ်ဒူန့ၣ်တဲဝဲ ဖုမ့ၢ်ကဲန့ၣ် ယကလဲၤလၢမုၢ်နၤခီလီၤနီၤ, ဖုဒူ အဝဲဖုဒူကိးဝဲလဲၣ် အဝဲ ဖုမီၢ်ကျိဆိကမိၣ်ကကွၢ်ဝဲတထံၣ် တၢ်ပိာ်မုၣ်တဘိအံၤ, နီၢ်ဒူန့ၣ်ပစံးလီၤထၢ လဲၤဝဲန့ၣ်ခါခီၣ်ဖှံမး လၢလါကပီၤကျါန့ၣ်, အဝဲလဲၤဒီးလဲၤ လဲၤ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  မ့ၢ်တဲလၢဖုန့ၣ် ပှၤနလဲၤဝဲထီၣ်ဘးတၢ်ပနံး 30 40 ဒီးလဲၤဝဲတုၤလၢ နလ့ဖးဒိၣ်တလ့န့ၣ်, ပှၤလ့တလ့န့ၣ် တၢ်တဲဝဲထီၣ်ဒီးသ့ၣ်ဖိဝၣ်ဖိဝံၤလီၤကဟုကညီၤက့ၤလီၤ. တဘျီန့ၣ် အဝဲလဲၤဝဲတုၤန့ၣ်ခီ ဝဲတနၤကဒူးကဒ့ၣ်ဒီးတဂၤန့ၣ် ဖုမီၢ်ကျိတဲယၤဖဲလဲၣ်နၤ တၢ်ဝံတၢ်နါအီၤဟု, ယဘၣ်ထံၣ်တၢ်ဝံတၢ်နါလဲၣ်နၤ, နၤ ခီ ခီခီခီတုၤလၢ ဖးဖီမုၢ်နကွၢ်မုၢ်လီၤဒ်န့ၣ်, တၢ်တဲဝဲဒၣ်နီၢ်ဒူန့ၣ် သီၣ်ကျၢသီၣ်ကျါတဲတၢ်အုးလုၢ်အုးလ့တဂၤ, တဘျီဖိန့ၣ်လၢ တၢ်ကပာ်ထံးလၢလ့ကအီလၢ်လၢန့ၣ်တပၤန့ၣ်, ပှၤ တၢ်ဟဲဆွဲခီၣ်န့ၣ်သီၣ်ဝဲတခါ, နဟဲဆွဲဝဲသ့ၣ်လၣ်သီၣ်န့ၣ်, ဒီးမ့မ့ၢ်လၢနီၢ်ဒူန့ၣ်ပှၤ ပဆဲးထီၣ်နၢ်ကုလံ, ကနၣ်ထံဝဲမ့ၢ်မတၤဒုး ဟဲထွဲခီၣ်သီၣ်တခါန့ၣ်နၤ, ဆိကမိၣ်ဝဲမ့ၢ်ဆၣ်ဖိကီၢ်ဖိဃီ, နီၢ်ဒူန့ၣ်ခီ ကနၣ်ဝဲဒၣ်န့ၣ် တၢ်ဟဲန့ၣ်ပြီပြဲ ပြီပြဲနၤ ဟဲဘူးထီၣ် ဘူးထီၣ်ဘူးထီၣ်ဖဲ တၢ်မ့ၢ်သးမုၢ်နၤခီလီၤဒုး တၢ်အဝဲတကၠီၣ်မ့ၣ်အူဖးဆါလီၤဒုး တထံၣ်တၢ်နီတမံၤစ့ၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး လါန့ၣ်ကပီၤလီၤ. အဃိန့ၣ် ဖဲမဲာ်ညါတခွ့တခွါန့ၣ် အဝဲထံၣ် တဘျီဖိန့ၣ် နပှၤကွၢ်ကၠိဝဲလၢ အယံၤဖဲတဘူးတယံၤန့ၣ် တၢ်ဟဲန့ၣ်ဖျါသူသူ သူသူနၤ, ဟဲဘူးလီၤ ဘူးလီၤ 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 တၢ်ဝဲကွၢ်ဝဲလ့ဖးဒိၣ်လ့ခးလၢ်ကန့ၣ်မး တဘျီဖိန့ၣ် ပှၤအတၢ်သီၣ်ထီၣ်လၢ ပှၤကလုၢ်တဂၤနၤဧၢ, ပှၤတၢ်ကလုၢ်ဟဲန့ၣ် တၢ်တဲဝဲသီၣ်မးန့ၣ်န့ၣ် ဝ့ၢ်လီၤကဟံးလီၤကညီလၢလ့တလ့န့ၣ် ခးလၢ်က့ၤလီၤ. ဘျီန့ၣ် မ့မ့ၢ်လၢနီၢ်ဒူန့ၣ် ပှၤ ပၢ်ဆဲးနီၢ်နၤကွံာ်နၤဧၢ, အံၤဟ့ၣ် အဘၣ်ပိာ်ဘၣ်ပိာ် တဘျီညါ ခိးကွၢ်စၢ်ကဝၢ်ထံၣ်နၤ ပၢ်တဲဝဲတၢ်ဝံတၢ်နါတဲပြဲၢ်ပီၤတဃာ် တၢ်ဝံတၢ်ကလၤလီၤပျံၤလီၤဖုး, ဝါ နီၢ်ဒူန့ၣ်တသ့ၣ်ညါပျံၤတၢ်ဖုးတၢ်ဘၣ် ခိးဝဲစမဲာ်တဲဒဲး, တဘျီန့ၣ် ပှၤအတၢ်န့ၣ်ဟဲဘူးထီၣ် ယီၤယုၢ် ယီၤယုၢ်နၤ ဟဲဘူးထီၣ်ဘူးထီၣ်ဘူးထီၣ်ဒီး အတၢ်ပာ်အၢထီၣ်လၢပိာ်မုၣ်တဂၤနၤဧၢ, ကွၢ်ဝဲနၤတၢ်သီဝဲဆ့မိၢ်သူဖဲန့ၣ်တဘ့ၣ်န့ၣ်, ဆ့မိၢ်သူတဘ့ၣ်န့ၣ် တၢ်တဲဝဲပှၤညၣ်လၢပျၢၤလံ ဟဲန့ၣ်ဆိလီၤဝဲခိၣ်သးဃံနၤ ခိၣ်ဖုရူနၢ်ဖုရူ ခိၣ်သးဃံဆူၣ်လီၤကဲဝဲတဖုယဲၢ်ဘၣ်, ဟဲညါတီၢ်ယုၢ် တီၢ်ယုၢ်နၤ, ဝါ နီၢ်ဒူကွၢ်ကဒီးဒုးကီး ဟဲခွါမုၣ်, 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 ပလဲၤခွါမုၣ် နကဲတၢ်ဝံဟးတၢ်နါဟးတဲပြဲၢ်ဟးပီၤတဃာ်ဘၣ် လ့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 အံၤထံး လ့အံၤထံး, နီၢ်ဒူန့ၣ်တပျံၤတဲပြဲၢ်ဒီးတသ့ၣ်ညါပျံၤဝဲတၢ်ဝံတၢ်နါဘၣ်စ့ တၢ်ပိာ်မုၣ်ဝဲန့ၣ် ဟဲဘူးဒီးဘူးလီၤန့ၣ် နီၢ်ဒူကိးလီၤဒီးအဝဲအတၢ်လဲၤဆ့ၣ်နီၤဖဲန့ၣ် နီၢ်ဒူကပၤန့ၣ်, နီၢ်ဒူတဲအီၤ ဝါ မ့ၢ်မးနီၤခွါမုၣ်, အယဲၢ် ဖုမီၢ်ကျိတဲဝဲတဲပြဲၢ်ပီၤတဃာ် တၢ်ဝံတၢ်နါ တၢ်ဝံတၢ်နါတၢ်ယူၢ်တၢ်ပျဲၤန့ၣ် အကဲနၤဟီနၤ, ဘၣ်သးထံၣ်လၢမိၢ်ပှၢ် မ့ၢ်ကဲနၤဒီးနတဲပျးနီၤဘၣ်တစဲးဖိသ့ တၢ်ပိာ်မုၣ်န့ၣ် အိၣ်ဘှံးယုၢ်လၢ တသီၣ်တသဲဘၣ်, နနီၢ်ဒူန့ၣ်တဲတဲအူ နီၢ်ဒူန့ၣ်တၢ်တဲဝဲကွၢ်ဝဲအူ အတၢ်နၢပှၢ်ဝဲလၢပျၢၤန့ၣ်, ဒီးအဝဲကွၢ်ဝဲအူ အစုမဲာ်န့ၣ်ဖးထီ, အခီၣ်မဲာ်န့ၣ်ဖးထီနၤဧၢ, ပှၤနီၢ်ဒူန့ၣ်တဲမၤတၢ်ဟၢကၢဟၢကၢ်တၢ်ခွါမုၣ်ဧၢ, ဟၢန့ၣ်ဆိကမိၣ်သးပှၤတၢ်ဖုမီၢ်ကျိတဲဝဲတၢ်ဝံတၢ်နါတၢ်ယူၢ်တၢ်ပျဲၤန့ၣ်, တၢ်အလီၤပျံၤလီၤဖုးဒီး နၤဒၣ် တၢ်တီၢ် လဲၤအီၣ်မ့ၤဒီးယၤ ခဲမုၢ်ဆ့ၣ်လဲၤအီၣ်မ့ၤဒီးယၤ လဲၤအိၣ်ကိးယၤဝံၤလီၤ ယကက့ၤလီၤကွဲနၤလၢတဝီပူၤန့ၣ်နဟူဧါ, ဒ်ယကက့ၤနဲၣ်ပျးဝဲဒူဖိတဝီဖိဒံး, ခွါမုၣ်ဧၢ, နတက့ၤပျးယခံတသ့ဘၣ် နဝံသးစူၤ နဘၣ်က့ၤပျးယခံ, အဝဲပဖီၣ်ဃာ်ဝဲအစုန့ၣ် တၢ်တဲဝဲ နပှၤပတဲဝဲတၢ်ဒီးနမုၢ်ကတၢၢ် တဘျီဖိန့ၣ်, အတၢ်ပိာ်မုၣ်ဂၤန့ၣ်ဒီးအိၣ်ဝဲဘှံးယုၢ်ကျါ နီၢ်ဒူန့ၣ်တဲတဲတဲတၢ်, ဖဲလဲၣ်ခွါမုၣ် ယတဲတၢ်ဒီးနၤန့ၣ်ထီၣ်ဘးလၢဖးယံာ်ဖိလံဒီး နဲနတကၠီၣ်ဒီးနမဲာ်လီၤဒံး လဲၤကၠီၣ်ဒီးကွၢ်နမဲာ်တထံၣ်, တဘျီဖိန့ၣ် နီၢ်ဒူန့ၣ်ဆိလီၤဝဲအခိၣ်နၤ လၢဆိလီၤဝဲအခိၣ်န့ၣ်, နတဘျီန့ၣ်တၢ်ပိာ်မုၣ်ဂၤန့ၣ် ပကၠီၣ်လီၤဝဲအမဲာ်, တဘျီန့ၣ်နီၢ်ဒူန့ၣ် ပကွၢ်ဃီၤဝဲကစၢ်ကျီမံၤ, နီၢ်ဒူဒုးဖုးဒုးတဖုးဘၣ်နၤ, အဝဲကွၢ်ဃီၤဝဲတၢ်ပိာ်မုၣ်န့ၣ် တၢ်တဲဝဲပှ့ၤဖှံတလးဧၢ အတၢ်ပၢ အမဲာ်သၣ်ချံန့ၣ်လီၤကရီဝဲလၢအကလီၤပူၤလံန့ၣ်, အမဲာ်စွဲးလီၤခီစွဲးလီၤလဲၣ်မနၤပျံၤဒီး ဝါ, နီၢ်ဒူကွၢ်ဃီၤဒီး နနီၢ်ဒူတၢ်နံၤကဝဲၤပျီၤကဒီးန့ၣ်လၢ ယကဲ ယကဲ ခွါမုၣ်ယကဲ, တၢ်တဲအီၤဒီးဖဲလဲၣ်ခွါမုၣ်, နတၢ်အံၤဒီး နတၢ်အံၤ နကဲပိာ်မုၣ်မ့ၢ်ပိာ်ခွါလီၤ ကွၢ်တမဲာ်သၣ်တဖျါဒီး ကွၢ်လၢမိၢ်ပှၢ်ဒ်လီၤဂာ်ပိာ်မုၣ်နၤ, နကဲခွါမုၣ်ဝံၤလီၤမ့ၢ်ကဲဒ်, ခွါမုၣ်ဧၢ, ပှၤကူပှၤကညီလၢဒူပူၤတဝီပူၤဘၣ်န့ၣ် ပှၤတထံၣ်ဘၣ်တၢ်ကဲနီတဘျီဘၣ် က့ၤပိာ်ယခံ က့ၤပိာ်ယခံခဲအံၤလီၤနၤ, တဘျီန့ၣ် တၢ်နါပိာ်မုၣ်တၢ်နါတဂၤန့ၣ် အဝဲဆိကမိၣ်ဝဲကလၤကျီမံလီၤတူၢ်သံပှၤတဂၤ, မၤပျံၤအီၤထဲတပျံၤအီၤ, တၢ်နါတဒုန့ၣ် တၢ်တအီကံဘၣ်, တၢ်တဲဝဲတၢ်ပိာ်မုၣ်တဂၤန့ၣ် တမ့ၢ်ဒ်သိးလၢတၢ်ဝံတၢ်ကလၤတဲပြဲၢ်ပီၤတဃာ်ဘၣ် ကဲဝဲတၢ်နါတၢ်နါလၢဟးအီၣ်တုၤအီၣ်ကလီန့ၣ်, အတၢ်တအီကံဘၣ်နၤ, ဝဲတဘျီန့ၣ် အဝဲပျံၤထီၣ်ဝဲဒၣ်နီၢ်ဒူလံနီၤဧၢ, နီၢ်ဒူတဲအီၤဝံသးစူၤလီၤခွါမုၣ်ဧၢ ဖျီၣ်တခီ, နီၢ်ဒူန့ၣ်ဂၢၢ်ဒီးနီၢ်ဒူယီအူထီၣ်ဝဲအစုဒ်န့ၣ် နနီၢ်ဒူယူဝဲအစုဒ်န့ၣ် အိၣ်ညါမၤဃၢယုၢ်လၢတၢ်, ဝဲနီၢ်ဒူတဲအီၤဒီး ယဲၢ်ခွါမုၣ် ကၢထီၣ်နခံမ့ၢ်ချ့, နဖျီၣ်တခီဖျီၣ်တခီ, နပက့ၤမၤပျံၤပှၤတဝီလၢတဝီပူၤဒံး, ပှၤဒူဖိပှၤတဝီဖိတရၢန့ၣ် တၢ်တထံၣ်ဘူးထံၣ်ဘဲနၤကဲနီတဘျီဘၣ်ဒီး အထံဆး, နဝဲလဲၤကွၢ်ဝဲအံၤ, ခွါမုၣ်ဖှံတလးဒီးနမဲာ်ကျါထီရၤလံ, ဒီးနတၢ်န့ၣ်နမၤကလီၤဟု အဝဲလဲၤတူၢ်လဲၤခွဲးဝဲဒီးတၢ်နါပိာ်မုၣ်တဂၤန့ၣ်, တၢ်နါပိာ်မုၣ်န့ၣ် ကွၢ်ယၤခီယၤခီ ဟ့ၣ်ဘၣ်ဒီးပှၤပိာ်မုၣ်တဂၤဒ်ကျိးဘၣ်နၤဧၢ, တၢ်နါတဒုန့ၣ် ဂၢၢ်ဒီးန့ၣ် ဝ့ၢ်က့ၤညါတီၢ်ယုၢ် တီၢ်ယုၢ်နၤ အ့ နီၢ်ဒူယူအီၤလံ ဒီးခွါမုၣ်ဧၢ လဲၤပျးယၤခံနၤ, နီၢ်ဒူယူဒီးယူ ယူဒီးယူနၤ, အတၢ်မ့ၢ်သးတၢ်တၢ်ဝံတၢ်နါလီၤဒုးဂံၢ်ဆူၣ်ဘါဆူၣ်ဝဲ, ကဲထီၣ်မ့ၢ်လီၤဒုးထုးတပျၢ်ဝဲအစုဒီးက့ၤထီၣ်လၢလ့ဖးဒိၣ်တလီၤမၤဝဲနၤ, နီၢ်ဒူကွၢ်ဝဲအါ, အ့ဟ့ တၢ်တဲခွါမုၣ် အိၣ်ခိးကံၢ်သု, ဝဲဝဲလဲၤထီၣ်တုၤလၢလ့အိၣ်လီၤဒုးတၢ်မုၢ်နၤခီတထံၣ်တၢ်ယီၤလီၤဒုးဒီးခိၣ်ဘၣ်ထံနၤဘၣ်ထံလီၤဒုး ဂဲၤဃုာ်ဝဲတမုာ်လီၤ, တ မၤဘူးယၤဘၣ်ဆိ, နီၢ်ဒူန့ၣ်တၢ်တဲဝဲ ဟဲက့ၤလၢမုၢ်နၤခီတပှၢ်တၢၢ်နၤ, ဟဲက့ၤလၢမုၢ်နၤခီတပှၢ်တၢၢ်န့ၣ် ဟဲက့ၤ, ဟဲက့ၤတၢ်အုးလၢဖုမီၤကျိဒီးနၤ ဝဲဖု ဝဲဖု, ဘၣ်လၢတနၣ်ရံၣ်ခံနၣ်ရံၣ်ညါန့ၣ် ဖုမီၤကျိန့ၣ် ပာ်ဖးအုးသံပျီၢ်ဃီ ပာ်ဂၢၢ်တၢ်တဆ့ခိၣ်နၤဧၢ, အ့ဆိကမိၣ်ဝဲပှံၢ်ဖှံသးလၢ် ဘၣ်ဒီးတၢ်အံၤဒုး နီၢ်ဒူကလၤဟဲက့ၤဂဲၤယၤလံအသု ဘၣ်ဒီးပှၤတဂၤအံၤ, တၢ်တဲဟဲ, ဖုလံၤမုၢ်နီၢ်ဒူ လဲၤက့ၤမ့ၢ်ယံၤ လဲၤက့ၤမ့ၢ်ယံၤနၢ်ဟူဧါ နသံလံဒီး ဟဲက့ၤဆီၣ်ပျံၤယၤတဂ့ၤ ဒီး, နီၢ်ဒူကနၣ်ဒီးအံၤဟ့ၣ်, နတၢ်တဲဒီးဖျဲၣ်ဖု, ယတသံဒံးဘၣ်, ယၤအံၤလီၤနီၢ်ဒူအနီၢ်ကီၢ်လီၤ, ယသံနလဲၤထံၣ်ဒီးယသံဖျဲၣ်. ဒီးဖုမီၤကျိတဲအီၤ ဒီးတမ့ၢ်ဘၣ်နၤဖုလံၤ နလဲၤလၢနတၢ်ဝံတၢ်နါအီၣ်နၤတမ့ၢ်အီၤ. တၢ်တဲအီၤဖု, နနဲဆၢသံဆၢပှၢ်လိာ်သးတဂ့ၤ, နထံၣ်တၢ်ဝံတၢ်နါအီၣ်ဒီးယၤဖျဲၣ် ယလဲၤယတအိၣ်မီၤတဂၤဒီး ယဟဲက့ၤကွဲးလၢတဝီပူၤတန့ၢ်. တၢ်တဲအီၤ မ့ၢ်ဝဲလဲၣ်ဖု, တၢ်တဲအီၤလံၤမုၢ်န့ၣ် တဲလိာ်ကွဲဒီး ဟဲထီၣ်ဟဲထီၣ်. နီၢ်ဒူနၤဝဲလဲၤထီၣ်လၢဒၢးဘျီဒီး တၢ်အၢ, နမ့မ့ၢ်လၢပှၤဖုမီၤကျိန့ၣ် ပှၤတူၢ်စိယနၤအံၤ, မ့ၢ်ယလံၤမုၢ်တဂၤဒီး ယတမၤဃုာ်လၢၤဘၣ်. ပှၤတၢ်န့ၣ်ပှၤတၢ်တပှၢ်တၢၢ်, တဘျီန့ၣ်ဒီး အဝဲက့ၤဝဲလၢအဟံၣ်အဃီနၤ တဲသကိးတၢ်ဒီးဖုမီၤကျိလီၤဒီး ပှၤဖုမီၤကျိလၢခံ ဖုမီၤကျိကၠီနၤဧၢ, ဖုမီၤကျိမၤဘူးတဘူးလၢၤဒီးတၢ်ပိာ်မုၣ်အဒုးအါ, မၤဘူးယံာ်လၢကဘီယၤယၤ မၤဘူးဝဲဘူးလၢၤဘၣ် ဖုမီၤကျိပျံၤဝဲတံၢ်. တဘျီဂ့ၤတဘျီဂ့ၤလၢခံန့ၣ် ပှၤမ့ၢ်တဲဘၣ်ဃးလၢနီၢ်ဒူအဂ့ၢ်န့ၣ် ပှၤဖုမီၤကျိတဲဝဲအံၤ တၢ်ဖိသ့ၣ်လံၤသ့ၣ် တဲနီၢ်ဒူအဂ့ၢ်တဂ့ၤ ယပျံၤတၢ်မးပှၤတဂၤန့ၣ်, တၢ်ဝံတၢ်နါတၢ်ယဒၢးလီၢ်ခံလ့တလ့န့ၣ် လၢခံလၢပျၢၤပှၤလဲၤတဘူးဒီးပှၤလဲၤဒၣ်ပှၤသံဒၣ်တီၢ်မုၢ်နၤခီန့ၣ်, အဝဲလဲၤဟဲက့ၤလၢဖးဖီမုၢ်ဂၤအါ ယပျံၤဒိၣ်ကတၢၢ်. ပှၤဖုမီၤကျိန့ၣ် တၢ်တဲတၢ်အူတၢ်ပီအိၣ်နီၢ်ဆါနၤ ဖးသရၣ်ဖးဒိၣ်ညါ လဲၤဝဲတဘူးဘၣ်စ့, တၢ်တတီၤန့ၣ် တၢ်လီၤဆူၣ်တဲဝဲအိၣ်ဒီးတၢ်နါန့ၣ်, ပှၤနီၢ်ဒူန့ၣ် ဟဲက့ၤအိၣ်ဝဲတနံၤဝဲတနံၤ တသီဝဲတသီနၤ, လၢခံလၢတၢ်တဲဝဲအတမူတကိးမၢဃုာ်အီၤတမုာ်လၢၤကံဘၣ်, နီၢ်တၢ်နီၢ်ဒူန့ၣ် ဃုဝဲတၢ်ဝံတၢ်နါတဲပြဲၢ်ပီတဃာ် ဃုဝဲတထံၣ်ဝဲဘၣ်နၤ ထံၣ်ဝဲတဂၤဒီး ဟဲက့ၤကွဲဝဲလၢတဝီပူၤန့ၣ်လီၤဒီး နမၤဝဲတဘၣ်ကံဘၣ်. တၢ်မ့ၢ်သးတဘျီန့ၣ် နတၢ်တဲဝဲပှၤအရူန့ၣ်အိၣ်ဒီးလၢ နီၢ်ဒူန့ၣ်အိၣ်ဒၣ်ဖုတဂၤက့, အဖုတဂၤန့ၣ် တၢ်တဲဝဲအိၣ်ဝဲလၢတဝီအဂၤတဖျၢၣ်နၤ, ဒီးနီၢ်ဒူအဖုတဂၤန့ၣ် ပှၤကိးမံၤကိးသးလၢဖုသူ, ဖုသူနၤ ပှၤတၢ်တဲဝဲဖုသူန့ၣ်န့ၣ် အိၣ်လံအနံၣ် 90 ဘျဲၣ်ဘျဲၣ်ထီၣ်ဘးလၢဒီကယၤလံအသ့ၣ်ညါဘၣ်နၤ သးပှၢ်ခိၣ်သးဃံဆူၣ်ဝါဟု, လၢသးပှၢ်ပျိၢ်တကူတကဲလၢၤဘၣ်န့ၣ်, သံဒံးဘၣ်, နဖုသူန့ၣ်အ့ၣ်စ့, တၢ်တဲဝဲဖုသူန့ၣ်အိၣ်ဒီးအပျဲၢ်န့ၣ် အပျဲၢ်န့ၣ်တဂၤဃီန့ၣ် ဖုမီၤကျိဂၤန့ၣ်, ဖုသူအပျဲၢ် ဖုသူန့ၣ်အပျဲၢ်အိၣ်တဂၤလီၤ, ဖုမီၤကျိတဂၤလီၤ, တၢ်မ့ၢ်သးဒီး အဝဲဖုသူဃီန့ၣ်ဒီး အဖိဒိၣ်မုၣ်န့ၣ် ကဲဝဲဒၣ်အဝဲနီၢ်သူအမိၢ်မး အဃိန့ၣ်ဒီး အတၢ်ဒီဖိဒိၣ်ဒီဖးတံၢ် တၢ်တဲဝဲသ့ၣ်ညါလီၤသးလၢ ဖိဒံဖိသၣ်ခါလၢ အဝဲတတဲဝဲအဂ့ၢ်အကျိၤက့ဘၣ် ဖုသူန့ၣ် တၢ်မ့ၢ်သးဒ်ပှၤဖုသူန့ၣ် နီၢ်သးသယုၢ်ဘၣ်ဝဲအလံၤမုၣ်နီၢ်သူဒီး တၢ်တကတီၢ်န့ၣ် အဝဲဟဲဝဲန့ၣ် ပှၤဖုသူအိၣ်တၢ်လီၢ်ဒုး နတဝီဒုးနဘၣ်လဲၤဒီးဒီသီကျဲညါ, ဖုသူန့ၣ်ဟဲ ဟဲ ဟဲတုၤဝဲလၢ နလံၤမုၣ်အနီၢ်ဒူအဒူတဝီန့ၣ်, ကးကးလီၤဒုး ပှၤတဲပၠးန့ၣ်လၢဟံၣ်ဖဲန့ၣ်ဃီဖဲန့ၣ်ဝဲဒၣ်ဒီး ပှၤတၢ်မၤသးဟဲဝဲလၢညါဘၣ်ဒီးယံာ်ယါန့ၣ်လံန့ၣ်, ဝါ တအိၣ်လီၤဝဲသးဒီး နီၢ်သူအမိၢ်န့ၣ်န့ၣ် နီၢ်သူမိၢ်ဃီထံၣ်ဒီးတၢ်ကစဲးကျီမ့ၢ်ဒီးတၢ်တဲအီၤဖျီဒီးဖါတံၢ်, နဖါတံၢ်သူဧၢ, နတၢ်အံၤန့ၣ်မ့ၢ်ကလံၤဖဲလဲၣ်တဘ့ၣ်လဲၣ်, နဟဲဝဲဖျီမးနၤတုၤလၢယဟံၣ်ယဃီအံၤန့ၣ်, ဖုသူတဲအီၤဒီးဖိဒိၣ်မုၣ်နီၢ်သူမိၢ်ဧၢ, ကလံၤဒုးကအိၣ်ဝဲဖဲန့ၣ်တဘ့ၣ်ဃီဖဲန့ၣ် မူခိၣ်အဖီခိၣ် မူခိၣ်အဖီလာ်ဟီၣ်ခိၣ်အဖီခိၣ်ဘ့ၣ်လၢန့ၣ် ကလံၤတဘ့ၣ်န့ၣ်လီၤ တမ့ၢ်လၢအဂုၤအဂၤနီတဘ့ၣ်ဘၣ်. အဃိန့ၣ်ဒီး ဒီးဖျီဒီးယလံၤမုၣ်မး အိၣ်ဆူၣ်အိၣ်ချ့ကါ, နီၢ်ဒူဃီလၢတၢ်ကပၤန့ၣ် အိၣ်ဆူၣ်အိၣ်ချ့လၢဖု, တမ့ၢ်မးနၤဖု နလီၤမၢ်ပၢ်အုဒီး နပတဲသကိးဒီးန့ၣ် ပှၤပှဲၤဒီးတၢ်အဲၣ်တၢ်ကွံနၤတဲတဲတဲနီၢ်သကိးဒီးန့ၣ် နတၢ်ဝဲဖီၣ်စၢၤဝဲအဖုတၢ်ပှၤ နီၢ်သူန့ၣ် နီၢ်သူဝဲလၢနီၢ်ဒူန့ၣ်အဲၣ်အဖုသူဂ့ၤမး, ဘၣ်မနုၤအဃိလဲၣ် အဖုန့ၣ်တၢ်တဲဝဲအတၢ်ကွၢ်လုၢ်ဒိၣ်ထီၣ်ကွၢ်ထွဲအီၤလၢအဖိသၣ်ခါက့, အဃိန့ၣ်ဒီး အဖိဒိၣ်မုၣ်ဝဲဒီးအိၣ်တဂၤလီၤ ဖုသူန့ၣ် အဝဲန့ၣ် ဟဲအိၣ်ကိးဝဲအဖိဒိၣ်မုၣ်ဝံၤန့ၣ် မံတ့ၢ်ဖဲန့ၣ်တသီမုၢ်ဂီၤခီန့ၣ် လဲၤအိၣ်ကိးဝဲအပျဲၢ်ဖုမီၤကျိနၤ, လဲၤအိၣ်ကိးဝဲဖုမီၤကျိန့ၣ် တဲသကိးဒီးဘၣ်ဃးလၢဒူသဝီတၢ်အိၣ်ထီၣ်အိၣ်လီၤန့ၣ် တဘျီန့ၣ်ပှၤတဲ တဲတဲလီၤဒီးဖုမီၤကျိတဲဝဲ ပှၤတမံဘၣ်နၤသရၣ်ဖးဒိၣ်, တၢ်ကတၢ်ဘၣ်ယၤလၢနဖိဒိၣ်အဝဲနလံၤမုၣ်နီၢ်သူနီၢ်ဒူဂၤန့ၣ် ပနတဲတသ့လၢၤဘၣ် ပှၤတဂၤန့ၣ် တၢ်ဃုထံၣ်ညါမးတဲပြဲၢ်ပီၤတဃာ်တၢ်ဝံတၢ်နါန့ၣ် နပှၤတဲအီၤဒီးဃုတဂ့ၤနၤ အဝဲဃုနၤ, ဘၣ်လဲၣ် နမ့ၢ်နဟ့ၣ်အီၤတၢ်ဂ့ၤတၢ်ဝါမံၤမံၤဟီ တၢ်တဲအီၤသရၣ်, ဒီးဖုသူတဲအီၤ နလဲၤထံၣ်ဒီးယဟ့ၣ်ယလံၤမုၣ်အီၤန့ၣ်တၢ်ဂ့ၤတၢ်ဝါဖျဲၣ်, ဒီးနတဟ့ၣ်အီၤတၢ်ဂ့ၤတၢ်ဝါနီတမံၤ, ဒီးအတပျံၤတဲပြဲၢ်ဘၣ် တပျံၤတၢ်ဝံတၢ်နါတၢ်ယူၣ်တၢ်ပျဲၢ်ဘၣ်, နပတၢ်သွၣ်ခိၣ်တၢ်ပာ်တၢ်ဝံတၢ်ကလၤအိၣ်နၤ အဝဲလဲၤမံဝဲတဂၤတဘၣ်နီတမံၤ နပၢ်မိၢ်ဒၢကဲသံလီၤကီး ကစၢၢ်လူၤခိၣ်တဖျၢၣ်န့ၣ် အလဲၤဝဲတဘၣ်နီတမံၤ, လ့လ့ကဒၢလီၢ်ခံတလ့န့ၣ် အလဲၤဝဲတဘၣ်နီတမံၤဘၣ်ဒီး အလဲၤန့ၣ်တိၢ်လၢတၢ်နါဖဲန့ၣ်တဒု, ဒီးတၢ်နါတဒုန့ၣ် ဘၣ်သးဟဲက့ၤကွဲဝဲလၢတဝီပူၤဒံး, တၢ်မ့ၢ်သးတၢ်နါပျံၤအီၤ, တၢ်တဲအီၤတမ့ၢ်ဘၣ်သရၣ် တၢ်ကါန့ၣ်ကါအတအိၣ်ဒီးတၢ်အူတၢ်ပီဘၣ် မ့ၢ်တၢ်ဝံတၢ်နါပျံၤဒီးဂီၤလဲၣ်ဒီး ဖုသူကနၣ်ဒၣ် နတဲယလံၤမုၢ်န့ၣ် တဘၢဘၢန့ၣ်ညါနီၤ, တဘၢဘၢန့ၣ်ဝဲသု နဟးကးလၢပှၤဒူဖိပှၤတဝီဖိ နီၢ်သူပှၤတသ့ၣ်ညါဂ့ၤတအိၣ်နီတဂၤဘၣ်, တဲပျဲၢ်ကစၢ်, တၢ်ဝံတၢ်နါကစၢ်, ဃုဝဲဃုဝဲတဘၣ်ဘၣ်ဒီး, အဃိန့ၣ်ဒီး တမ့ၢ်ဘၣ်သရၣ်, တၢ်ကါန့ၣ်ဘၣ်မနုၤဃိလၢတၢ်ဝံတၢ်နါပျံၤဝဲလဲၣ်. ဖုသူန့ၣ်တဲအီၤပှၤတၢ်တဲအီၤပျဲၢ်ဧၢ, ဖုဒဲးဧၢ, ဘၣ်ဃးလၢပှၤကူပှၤကညီန့ၣ်နီၤ မ့ၢ်လၢသူၣ်ဒူသးဒူတုၤလၢဒူတလၢဒူတသ့ဒူတကဲဒူတကီန့ၣ်, တၢ်လၢတၢ်ဝံတၢ်နါဒၣ်အဝဲပလၢၢ်ဝဲမး, အဃိန့ၣ်ဒီး တၢ်ဝံတၢ်နါတုၤဒၣ်လဲာ်လၢဘီၣ်သိၣ်တၢ်ကဝဲၤန့ၣ်, လၢဘီၣ်သိၣ်ဝံဘီၣ်သိၣ်နါဒၣ်လဲာ်န့ၣ် တၢ်ပျံၤအီၤဒံး တၢ်တရၢန့ၣ်, တၢ်တဲ မ့ၢ်ကဲန့ၣ်သရၣ်, ဘၣ်ဒီးနလံၤမုၢ်ဂၤဒုး, မ့ၢ်ဒိၣ်ဒီးဒုးဘၣ်ဒီးပှၤဒုးကဲဝဲမိၤဆိ ပှၤကဟးဃုအီၣ်ဃးအီၣ်တၢ်ကဖးန့ၢ်ဧါသု, ကွၢ်လၢအပိာ်ခဲဒုး တၢ်ဒိးပိာ်မုၣ်တၢ် 22 နံၣ် 21 နံၣ် 22 နံၣ် တၢ်ကဘၢလံဒီး, တဲသကိးဒီးဖုသူန့ၣ်, တဲတလါဒ်ဖုသူန့ၣ်တဲဝဲအံၤဟ့, မ့ၢ်ကဲန့ၣ်တၢ်တဲအီၤဖဲလဲၣ်တမ့ၢ်ဘၣ်နၤဖုဒဲး, မ့ၢ်ကဲန့ၣ်တဲယလံၤမုၢ်တဂၤန့ၣ် တဝီတဖျၢၣ်ပူၤန့ၣ် ပှၤကတၢၢ်ညီကိးဂၤဒဲးက့နီၤ, တဘၢဘၢန့ၣ်ညါနီၤ, တဘၢဘၢန့ၣ်ဝဲသု နဟးကးဝဲပှၤတဝီဖိန့ၣ် ပှၤသ့ၣ်ညါဂ့ၢ်ကိးဂၤ ဖုသူဆိကမိၣ်အံၤ, တလံၤမုၢ်ဂၤကတဘၢဘၢ ဘၣ်သးထံၣ်ညီလၢကစၢ်ဒံး, တဘျီန့ၣ်, ဖုသူန့ၣ်က့ၤဝဲလၢအဖိဒိၣ်မုၣ်ဒၢန့ၣ် က့ၤတဲတဲလီၤဒုးတဲဝဲမ့ၢ်ဘၣ်နၤဖိဒိၣ်မုၣ်, ဆိကမိၣ်တၢ်, ယသးပှၢ်ဒ်အံၤ ယမၤတကဲယအီၣ်တကီလၢၤဘၣ် မ့ၢ်ယကမၢညီယလံၤမုၢ်နီၢ်ဒူလဲၤအိၣ်ဒီးနယၤတလါခံလါမ့ၢ်န့ၣ် အဲၣ်ယၤနၤ နတဲအီၤဒီးသ့ၣ်ညါနီၢ်ဒူဘၣ်သးကးလၢကစၢ်န့ၣ် နတဲအီၤဒီးဖးဒံး, အလဲၤမ့ၢ်မုၢ်ဃီန့ၣ်လဲၤကွဲအီၤဒီး, အကိးဝဲဖုလံၤမုၣ်, တမ့ၢ်ဘၣ်နၤတၢ်တဲဟဲက့ၤလ့ကဲး ဟဲက့ၤလ့ကဲး နီၢ်ဒူန့ၣ်က့ၤဝဲလၢဖုအိၣ်နၤ, တၢ်တဲတမ့ၢ်ဘၣ်နၤတၢ်တဲအီၤ, လံၤမုၣ် မ့ၢ်နလဲၤအိၣ်ညီဒီးဖုတလါခံလါ မ့ၢ်နလဲၤကကဲယၤလဲၤဖီအီၣ်တ့ၢ်အီၣ်တၢ်လီၤနၤ ပှၤဘၣ်မနုၤဃိလဲၣ် တၢ်ဖုနီၢ်ပှၢ်ဒီးဖုဒံၣ်ဖုဖိဖုဖိဖုလံၤလၢအဂၤကျါဒီး, အတၢ်တချုးတဒါဘၣ် ဟဲအိၣ်ဒီးဖုဒီးက့ၤလၢညီလံ ဒီးနလဲၤမၤပှဲၤနီၢ်တၢ်လီၢ်နီၢ်တလါဖိခံလါဖိ, မ့ၢ်နလဲၤကမုာ်ယၤ, နီၢ်ဒူန့ၣ်ကနၣ်ဒီးယၤခီ, ခီဒီး, တမ့ၢ်ဘၣ်နၤဖု မ့ၢ်ကဲန့ၣ် မ့မ့ၢ်ဒ်သိးလၢ နဒူနတဝီန့ၣ် တၢ်လီၤပျံၤလီၤဖုးအိၣ်ဝဲဧါ, တၢ်လီၤပျံၤလီၤဖုးမ့ၢ်အိၣ်ဒီး, အယလဲၤအိၣ်ဒီးနၤမုာ်နၤ တၢ်လီၤပျံၤလီၤဖုးမ့ၢ်တအိၣ်ဘၣ်ဒီး ယလဲၤအိၣ်တမုာ်ဘၣ်, အဝဲကးဒီးယၤန့ၣ် ဝံၣ်အမိၢ်ဘ့ၣ်ကဆှါဒီးနၤဧၢ, ဖုသူဝဲဒ်န့ၣ်နီၢ်ကမူၣ်ကမူၣ်နၤ, အမိၢ်ဒူအမိၢ်တဲအီၤဖိမုၣ် နဟးကးမၤပျုၤမၤစှီၤတၢ်လၢနဖုဒ်န့ၣ်ဘၣ်လဲၣ်. အဲတၢ်ကးပှၤတကးတၢ်ကန့ၣ်ဘၣ်, နဃုမီၢ်တၢ်ဝံ နဃုမၤတၢ်နါ မ့ၢ်တအိၣ်လၢအနီၢ်ကစၢ်တဂၤ ကအီၣ်တူၢ်အီၣ်ကလီတၢ်ခီ နတသ့ၣ်ညါဘၣ်, နကပျုၢ်ထီၣ်တရီဒီး နတသ့ၣ်ညါဘၣ်. ကွၢ်ဃီမိၢ်မဲာ်, နတဲလိာ်ကွဲတၢ်ဒ်န့ၣ်တဂ့ၤမိၢ်, ကလဲၤတီမီၢ်လၢညါတဂၤ တဲမီၢ် နသုတဲမီၢ်တၢ်နါ ကဟဲက့ၤကွဲအီၤလၢတဝီပူၤကါအံၤမီၢ်ယၤတဘူၣ်ဒီး တၢ်ဖုဒူဖုသူဃီဒီး, ဖိဒိၣ်မုၣ်တဲယလံၤမုၣ်ကန့ၣ်တဂ့ၤ, တၢ်တဲအီၤဒီးလံၤမုၣ် နမ့ၢ်ဘၣ်သးလဲၤပိာ်ဖုခံဒုဒီး တၢ်ဝံတၢ်နါဒီး တၢ်လီၤပျံၤလီၤဖုးဒၣ်အအိၣ်လီၤမုၢ်, တၢ်ကျါန့ၣ်အိၣ်တၢ်လီၢ်ကီတီလီၤဒီး, ဘၣ်လံမ့ၢ်ကဲန့ၣ်, နီၢ်ဒူန့ၣ် ပကဲကဝံထီၣ်ဝဲကုတကုဒီးတၢ်ကူတၢ်ကၤဝံၤန့ၣ်, တၢ်တဲဝဲဒၣ်ကတဲာ်ကတီၤဒီးသးဒီး, မ့မ့ၢ်လၢနီၢ်ဒူအမိၢ်ဃီဒုဒီး, ဖုသူန့ၣ်ဟဲအံၤဒီးအသ့ၣ် ကျိၣ်ဖိစ့ဖိတဆံးဖိတက့ဖိ, အတၢ်အဖိဒိၣ်မုၣ်တဂၤန့ၣ် အဲၣ်ဝဲဒိၣ်ကတၢၢ်က့ၤလီၤ. ပှၤကွဲဒီးဝဲဒီးနီၢ်ဒူဝံၤန့ၣ်, နတချုးလၢခံဘၣ်န့ၣ် ဖုသူန့ၣ်တဲဝဲဒၣ်ကဲ တၢ်တဲအီၤ, ဒီးဖိဒိၣ်မုၣ်ဧၢ, ဒီးဘၣ်ဃးလၢတၢ်အီၣ်တၢ်အီန့ၣ် နပှ့ၤအီၣ်ပှ့ၤအီဘၣ်စၢၤန့ၣ်, တၢ်ယဲခီဒုတၢ်နဲနကစၢ်ဖီအီၣ်တ့ၢ်အီၣ်တၢ်ကဲ ယကကိးနဖိမုၣ်တလါဒီးခံလါက့ၤလီၤအါကတၢၢ်မး, နတုၤလၢယဒံၣ်ယဖိယဖိယလံၤလၢဘၣ်ဟဲကွၢ်ယၤတရၢန့ၣ် မ့ၢ်ဟဲမးဒီး, ယကဟဲဆှၢကန့ၢ်နၤ, ယဲဒၣ်ဒီးယသးပှၢ်လံ ယဟးလီၤတဂၤထူရူၢ်ထူရူၢ်ယဲလီၤ. ဝါ, သ့ၣ်ညါဝဲအဖါတံၢ်ဂ့ၤနၤဧၢ, အဖါတံၢ်ဒီးဘၣ်ဃးလၢတၢ်အူတၢ်ပီတၢ်ပံတၢ်ကျၢၤဖးန့ၣ်လီၤဧၢ ကဲထီၣ်သးသတူၢ်ကလာ်ကဲ နခးလၢကျိဘိဘၣ်, တၢ်တဲဝဲဖုသူန့ၣ် ပှၤဃးဃ့ယလီၤ. တဘျီန့ၣ်နီၢ်ဒူန့ၣ်ပျးထီၣ်ဝဲဖုဖးဒိၣ်ဖုသူခံန့ၣ် က့ၤလၢကျဲန့ၣ်ပှၤ, ဖုသူန့ၣ်တဲပျးဝဲဒၣ်ဘၣ်ဃးလၢနီၢ်ဒူတၢ်ဂ့ၢ်တၢ်ကျိၤန့ၣ် နီၢ်ဒူတနာ်ဝဲနီတခါဘၣ် တဲဝဲပှၤဖု, တၢ်လၢတၢ်ဝံတၢ်နါတဲပြဲၢ်ပီတဃာ်ဒုး ယမ့ၢ်နာ်ဒုးနာ်လၢယထံၣ်လၢယမဲာ် ဖီၣ်ဘၣ်လၢယစု မၤဝဲဒ် ယမ့ၢ်ပျံၤမးယနာ်လီၤ, ယဲဒၣ်အံၤန့ၣ် ယပျံၤတၢ်တသ့ဘၣ်တသ့ၣ်ညါဘၣ်, ဖုယပျံၤမ့ၢ်သ့မးယနာ်လီၤ, ယပျံၤတသ့ယတနာ်ဘၣ်. တဲဒၣ်ဒီဘိကျါဒုး ဖုသူနာ်က့တဲဃုာ်ဝဲတမုာ်ဒီးဟ့ၣ်နၤ, ပှၤယလံၤမုၣ်ဂၤတပျံၤတၢ်ဘၣ်လီၤဒုး တတဲနာ်က့တဲလၢာ်ကလံၤလီၤ. တၢ်တဘျီန့ၣ်က့ၤဝဲဖဲန့ၣ်ထီၣ်ဘးတသီနၤ, က့ၤဝဲတသီဒီးတၢ်ဂီၤခီတဂီၤန့ၣ် က့ၤလီၤဝဲတုၤလၢတဝီခိၣ်ထီၣ်န့ၣ် ဖုသူန့ၣ်တဝီဖိလီၤ, ဟံၣ်ခိၣ်န့ၣ်ဘၣ်ဒၣ်ဖဲန့ၣ် 15 တိာ် 14 တိာ် 15 တိာ်လီၤ. က့ၤလီၤက့ၤလီၤလၢတဝီခိၣ်ထီၣ်န့ၣ်, တၢ်တဲဝဲတချုးလၢတုၤတဝီပူၤဒံးဘၣ်န့ၣ် အိၣ်ဝဲဒၣ်ဒီးပှၤဟံၣ်ဖးဒိၣ်ဖဲန့ၣ်တဖျၢၣ်နီၤ. ဟံၣ်တဖျၢၣ်န့ၣ်ဒုးဖးဒိၣ်ညါ ဟံၣ်ဃးလၢပျၢၤယါန့ၣ် ဝဲဖုသူသ့ၣ်ညါဝဲ ဖုသူအီၤဒ်တတဲနီတမံၤဘၣ်. အနီၢ်ဒူန့ၣ်ပျးဒီးဝဲဖုခံလီၤဒုးက့ၤက့ၤလီၤတုၤလီၤဒုး ဟၢ လၢတၢ်မဲာ်ညါန့ၣ် အဝဲထံၣ်ဝဲဒၢးဖဲန့ၣ်တဖျၢၣ်နီၤ. ထံၣ်ဝဲဒၢးဖဲန့ၣ်တဖျၢၣ်ဒီး မ့မ့ၢ်လၢဖုသူအီၤဒုးကွၢ်ဝဲဒီးထံၣ်ဒၣ်ပှၤချၢၣ်ဖးဒိၣ်ဖဲန့ၣ်တဖျၢၣ်န့ၣ် တၢ်အိၣ်လၢတဝီခိၣ်ထီၣ်ယါန့ၣ် ဝဲဒၣ်ထံၣ်ဖဲန့ၣ်တကမၣ် တၢ်ဖုသူအီၤဒုးပကတဲလၢအဝဲသ့ၣ်ညါမး. ဝဲတဘျီန့ၣ်နီၢ်ဒူန့ၣ်က့ၤလီၤလီၤကွၢ်ဝဲဒၢးတဖျၢၣ်န့ၣ်ပူၤန့ၣ် ကွၢ်ကွၢ်တဘ့ၣ်အဝဲဒၣ်အဝဲထံၣ်လၢတၢ်ပိာ်မုၣ်ဖဲန့ၣ်တဂၤ တၢ်ပိာ်မုၣ်တဂၤန့ၣ်ကဘၣ်လၢ 25, 26 လံ မုၣ်ကနီၤတုၤယဲၢ်လံ. အတၢ်ဆံၣ်ထီၣ်လၢဒၢးပူၤန့ၣ် တဲတဲလီၤဒၣ်ခီၣ်ဃဲ ဃဲဃဲပှၤ ခွံလီၤဒၣ်ခိၣ်ဒီးသံၣ်တဘ့ၣ် ဒီးခိၣ်ဖၢၣ်ဖိတဘ့ၣ် ခွံဝဲယီၤယဲၢ် ယီၤယဲၢ်ဒီး ပှၤလီၤနီၢ်ဒူန့ၣ်ကွၢ်ဒီး ဒီးနီၢ်မုၣ်တဂၤဒိၣ်တၢ်လီၤအဲၣ်တၢ်လံ. ကွၢ်ဝဲဒၣ်ပှၤတၢ်ပိာ်မုၣ်ဒိၣ်တၢ်ဂ့ၤတပှၢ်က့ၤလီၤ. အဝဲကွၢ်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 လီၤဒ်တၢ်တကွၢ်က့ၤမးနီၤ တုၤလၢက့ၤတလၢဝဲဒီး က့ၤဝဲတုၤ က့ၤဝဲတုၤလၢတဝီလၢဟု အဝဲနီၢ်ဒူန့ၣ်ဆိကမိၣ်တၢ်ကီယဲၢ်နီၤ အ့ဟ့ ပှၤဒၢးတဖျၢၣ်ဒီး ကၠီၤကွံာ်ဒီးတဝီန့ၣ် ဘၣ်လဲၤညါမး အိၣ်မးမနုၤဒီးဆံညါ အ့ မ့ၢ်ဒၢးတဖျၢၣ်ဘၣ်လဲၤနၤ အိၣ်ယံၤတၢ်လီၤ. ဒီးထံၣ်ဝဲပိာ်မုၣ်တဂၤက့ၤလီၤ သဲယံၤဘၣ် ဆိကမိၣ်ဝဲကစးဝဲအဖုလၢခံမး. တဘျီန့ၣ်တုၤက့ၤဝဲတုၤလၢတဝီပူၤန့ၣ် က့ၤဝဲတုၤလၢတဝီပူၤန့ၣ် ပှၤတၢ်က့ၤအိၣ်ဘှံးအိၣ်သါက့ၤမၤအီၣ်မ့ၤမၤအီထံ က့ၤဖီၣ်ယုၢ်တဲအီၣ်ယုၢ်ဒၣ်ဖုတၢ်နီၤ ဖီၣ်ဖီၣ်မ့ၤဖီၣ်ထံတၢ် ဖီၣ်ခွဲးသိၣ်ခွဲးပျီဘုၣ်ထိၣ်ဆးဆီဆးဝံၤန့ၣ် နကနၣ်မုၢ်ဟါလီၤန့ၣ် အဝဲဟးအိၣ်ကိးပှၤညီန့ၣ် ဟးကးဝဲပှၤညီန့ၣ် မ့ၢ်ဘၣ်နၤမုၢ်ဂၤသ့ၣ် ဖါတံၢ်သ့ၣ် မိၢ်သ့ၣ် ခွါမုၣ်သ့ၣ် နတၢ်လၢသုအိၣ်သုဒူသဝီအံၤန့ၣ် တဲပလဲၣ်ပီတဃာ် တၢ်ဝံတၢ်နါတၢ်ယူၢ်တၢ်ပျဲၤန့ၣ် မ့ၢ်အအိၣ်က့ၤယၤနၤ. အမ့ၢ်အိၣ်ကဘၣ်သးထံၣ်နၤ ကဃုလၢယတဝီန့ၣ် ယဃုတဘၣ်ဘၣ် ပှၤတဲဝဲလၢအိၣ်ကဃု ယမဲာ်ကျိ ယဃုဒိၣ်ဘၣ်န့ၣ် ပှၤတဲအီၤဒီးဖိဒိၣ်မုၣ် နဟးကးမၤပျုၤတၢ်ဒ်န့ၣ်ဟီ နကဲမတၤဒံးမတၤဖိလဲၣ်. ယကဲဝဲဖုသူအလံၤမုၣ် ဟံၣ်အံၤ ဖိဒိၣ်မုၣ် နဟးကးမၤပျုၤတၢ်ဒ်န့ၣ်တဂ့ၤနၤ. ဒီးဘၣ်လဲၣ် ကးတဂ့ၤန့ၣ် တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ် ပတဝီဒ်တၢ် တၢ်လီၢ်တၢ်ဧၢ, နဟးကးတၢ်ယါန့ၣ်တဂ့ၤ နမ့ၢ်တအိၣ်လၢနကစၢ်ဒုး နကပျုၢ်ထီၣ်, ပျုၢ်ထီၣ်နီတဘျီဝဲလဲၣ်. ပှၤတဲတဲတန့ၢ်ဘၣ်နၤ. နတဘျီန့ၣ် အဝဲကးတၢ်အါဘျီအါလီၤဒုး ပှၤဒူဖိတဝီဖိတနီၤနီၤ ပှၤဆၢလၢဘၣ်ယံၤနၤ ပှၤဆၢလၢဘၣ်ယံၤန့ၣ် အတၢ်မ့ၢ်သးနီၢ်ဒူန့ၣ် ကးလီၤဒုး ပှၤတတဲနီတဘျီဘၣ် အဝဲက့ၤကးလၢဖုနၤ, ဟဲအိၣ်ဝဲဖဲန့ၣ်ထီၣ်ဘးသၢသီအလွံၢ်သီနၤ ကးလၢဖုန့ၣ် နဖုတဲအီၤလံၤမုၣ်ဧၢ, နမ့ၢ်တအိၣ်လၢနကစၢ်ဃု နမၤတပှဲၤဘၣ် ပတဝီအံၤန့ၣ်, တအိၣ်လၢကစၢ်မၤတပှဲၤဒ်လဲၣ်. အဝဲကးကးလီၤဒုးတၢ်တဲအီၤ ဖုသူန့ၣ်တဲအီၤ မ့ၢ်ဘၣ်လံၤမုၣ် လၢနဟဲက့ၤလီၤတဝီ နဟဲပျၢ်ဖုခံတတၢတသီ ပှၤဒၢးဖဲန့ၣ်တဖျၢၣ်နထံၣ်မ့ၢ်ဧါ. ဒီးထံၣ်မုၣ်တၢ်တဲအီၤဒီးဖု ယထံၣ်မးအိၣ်မးဒီးပှၤမုၣ်ကနီၤတဂၤ ဆ့ၣ်နီၤခွံခိၣ်န့ၣ် ယသးကးနၤလၢယသးပ့ၤနီၣ်. တၢ်တဲအီၤဖုလံၤမုၣ် နမ့ၢ်ဘၣ်သးထံၣ်တၢ်ဝံတၢ်နါန့ၣ် နလဲၤဖဲပှၤဒၢးတဖျၢၣ်န့ၣ် နလဲၤလၢပှၤဒၢးတဖျၢၣ်န့ၣ် နကထံၣ်လီၤတဖုဒဲး. အ့ မ့ၢ်ဧါဖု, နီၢ်ဒူသးခုဝဲဒိၣ်ကတၢၢ်, တဘျီန့ၣ် နကနၣ်ပှၤမုၢ်ဟါလီၤန့ၣ် အဝဲလဲၤတပှၢ်တနၤလဲၤထီၣ်ဝဲလၢတဝီခိၣ်ထီၣ်န့ၣ် ပှၤဒူဖိတဝီဖိန့ၣ် ပာ်ကွၢ်ထွဲမၤခံတဂၤတဂၤဧၢ ဘၣ်ဒီးမ့ၢ်ဖိဒိၣ်မုၣ်ဂၤဒုး နလွဲၤလံပှၤတဂၤအံၤ နၢ်ပူၤတအိၣ်နၢ်တ့တအိၣ်ဘၣ်န့ၣ် တဘျီန့ၣ်မ့ၢ်လၢနီၢ်ဒူခီဒုးအဝဲလဲၤ လဲၤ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 တဘျီဝဲလီၤဒုး ပှၤလဲၤဝဲတုၤနမုၢ်ဟါလီၤန့ၣ်, ဝါ တၢ်တနၤန့ၣ် ဘၣ်ကဒီးလၢလါပှဲၤကဒီးက့ၤ, တဲဝဲဒၣ်လါပှဲၤန့ၣ် ဆဲးခိၣ်ထံနၤ ဒီးနီၢ်ဒူနၤဝဲလဲၤလီၤဒုး လဲၤတိဝဲဒၢးတဖျၢၣ်နၤ, လဲၤတိဝဲဒၢးလီၤဒုး ထီၣ်ဝဲလၢပှၤဒၢးပူၤန့ၣ်, ထီၣ်ဝဲလၢပှၤဒၢးပူၤလီၤဒုး ပှၤ လဲၤထီၣ်တုၤလၢနကွၢ်ဒီးယၤခီ, ယၤခီပှၤဒၢးတဖျၢၣ်နၤပူၤန့ၣ် ပျီဆှံကလး ပှၤတအိၣ်လၢအပူၤနီတဂၤဘၣ်. ကိးတၢ်လၢတၢ်ဖီၣ်အမ့ၢ်လီၤ, အဝဲထံၣ်လၢတၢ်ပိာ်မုၣ်ဖဲန့ၣ်တဂၤန့ၣ်, အတၢ်သီၣ်ဒီးဆ့ကၤဝါဝါဖိတဘ့ၣ် ဆ့မိၢ်ဝါန့ၣ်, အတၢ်ဖီၣ်အတၢ်န့ၣ် မ့ၢ်ခွဲးမ့ၢ်အူဘၣ်ဆါဃဲကနၤ ဝဲလၢကိးဝ့နီၤ, ဝ့နီၤ, တၢ်တကွၢ်မဲာ်က့ဘၣ်နၤ ဝ့နီၤ, လဲၤဘူးဒီးဘူးဒီးလဲၤဝဲတုၤလီၤ ဝ့နီၤ, အတၢ်ကွၢ်ထီၣ်မဲာ်န့ၣ် ကွၢ်လီၤဝဲဖှံတလၢ်ဧၢ တၢ်တဲအီၤဒီးနီၢ်အံၤအံၤ, နဒၢးတဖျၢၣ်နအိၣ်တဂၤလီၤ. အတၢ်ကွၢ်ဒီးမဲာ် တၢ်တဲအီၤဒ့မုၣ် နနီၢ်အိၣ်တဂၤလဲၣ် ဒီးနဟဲအိၣ်ကိးနီၢ်, နကးနီၢ် နဟဲဃုအိၣ်ကိးနီၢ်နၤ, တမ့ၢ်ဘၣ်နၤတၢ်ဒီး နနီၢ်ဧၢ နယဲဒၣ်အံၤန့ၣ် မၤတဘၣ်ဘၣ် ယကတဲလိာ်တဲဃီနၤလီၤ. ယၤအံၤယဟးဃုတၢ်ဝံတၢ်နါတဲပြဲၢ်ပီတဃာ်မး. အီ ဒီးက့မုၣ် နဟးဃုလၢတဲပြဲၢ်ပီတဃာ် တၢ်ဝံတၢ်နါတၢ်ဝံတၢ်ကလၤ နကမၤမလဲၣ်. မၤဒုးတမၤနီတမံၤဘၣ် အိၣ်လီၤယဘၣ်သးသ့ၣ်ညါမ့ၢ်အအိၣ်အနီၢ်ကီၢ်က့ဧါ, အတအိၣ်အနီၢ်ကီၢ်က့ဧါ, ပှၤတဲဝဲခီဒုး ပှၤတဲဝဲလၢအအိၣ်အနီၢ်ကီၢ်နၤ, တၢ်ယဃု ယတထံၣ်ဘၣ်, ယထံၣ်လၢညါတဂၤနၤ, ယထံၣ်လၢညါတဂၤနၤ ပိာ်မုၣ်ယဲ နဖုလၢဖုမီၢ်ကျိတဲယၤတဲဝဲဒၣ်လၢ အကဲဝဲတၢ်နါန့ၣ်, နယကဟဲက့ၤလီၤပံယၤန့ၢ်ပှၤဒူဖိတဝီဖိ ဒ်သိးမးလၢပှၤကနၣ်ဝဲဒီးယကနၣ်ဝဲ ယဟဲက့ၤကွဲတန့ၢ်ဘၣ်နၤ, တၢ်မ့ၢ်တၢ်နါတမ့ၢ်တၢ်နါဒီး ယတယါတဘၣ်ဘၣ်, မ့ၢ်တၢ်ဟဲလံာ်ဟဲလီယၤ ယတသ့ၣ်ညါက့ဘၣ်, ယတနာ်ဘၣ်, တၢ်လၢတၢ်နါန့ၣ် တဲဝဲပှၤတဲဝဲအလီၤပျံၤလီၤဖုး, တၢ်ဝံတၢ်ကလၤန့ၣ် ပှၤတဲဝဲအလီၤပျံၤလီၤဖုး ဒီးယထံၣ်ဒီးယတပျံၤ, အတလီၤပျံၤဘၣ်ယၤ, မ့ၢ်အဘၣ်ကဒီးမတၤလဲၣ်. တၢ်ပိာ်မုၣ်တဂၤန့ၣ် ကွၢ်ဒီးမဲာ်ယၤခီ, ယၤခီဒီး, နတၢ်ပီအဒ့မုၣ်, နီၢ်တဲနတဲတၢ်န့ၣ် နဘၣ်သးထံၣ်ညီ တၢ်ဝံတၢ်နါတၢ်တဲပြဲၢ်ပီၤတဃာ်တပှၢ်တၢၢ်ဒီး, အပှၤနီၢ်ယဘၣ်သးထံၣ်, ဒ့မုၣ် နမ့ၢ်ဘၣ်သးထံၣ်ဒီးအိၣ်ခိးနီၢ်ဖဲတကၠိၤ, တဘျီလီၤန့ၣ်န့ၣ်, တၢ်ပိာ်မုၣ်န့ၣ် တၢ်တဲဝဲဒၣ်ပှၤအဝဲန့ၣ်က့ၤလီၤဝဲလၢဒၢးခါဝံၤလီၤဒီး ကးပံာ်အကျဲန့ၣ်ကျီ, ကးပံာ်ဝဲအကျဲန့ၣ်ကျီလီၤဒီး အိၣ်ဝဲဖဲန့ၣ်တၢ်ဘှံးကယုၢ်ကလးန့ၣ်, နီၢ်ဒူန့ၣ်ခီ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 ဒီး အ့ဟ့ နီၢ်တဂၤဆိကမိၣ်ကလဲၤကိးတဲပြဲၢ်ပီၤတဂၤဒီးဖဲလဲၣ်နၤ နီၢ်ဒူန့ၣ်ဝဲ ဟဲတစဲးဖိနၤ ဟဲတၢ်တၢ်မဲာ်ညါ ဆိကမိၣ်ဝဲကလဲၤတကျိးဝဲအကြၢးနၤ, လၢကလဲၤတကျိးဝဲအကြၢး ကလဲၤဃီၤလၢပှၤဒၢးပူၤန့ၣ်ဒီး, တဘျီဖိန့ၣ် ကျဲတဘ့ၣ်န့ၣ်အအုၣ်ဒီးသးလံ, ကျဲဘ့ၣ်န့ၣ်အအုၣ်ဒီးသးန့ၣ်န့ၣ်, ဝံ တၢ်နၢယၤမးကသုး, ကသုးဝံတၢ်တဲဝဲတၢ်နၢပှၢ်တခါနၤဧၢ, နၢပှၢ်တခါဒီး, နၢပှၢ်မူနီၢ်ယံၤလီၤ နီၢ်ဒူန့ၣ်နီၢ်ဒီဝဲအတၢ်ဒဲးခံနၤ, လီၤတဘျီလီၤအံၤ, မတၤဒုလဲၣ်, နီၢ်ဒူန့ၣ်လဲၤဃီၤ ဖြီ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  လဲၤဃီၤကွၢ်န့ၣ် ဖှံတလးဧၢ, နလဲၤကွၢ်ဝဲထံၣ်ထွဲဝဲဒၣ်ပၢ ပှၤသံဝဲဖဲန့ၣ်တစိၢ်တၢ်ဃံန့ၣ်ဝါဝဲလၢပလၢၢ်, တၢ်ကိးလဲၤဝဲကလံၤဟဲတအဲၣ်ဒိးဘၣ်နၤ နခံနၢပှၢ်နၢဃာ်ဝဲလၢပလၢၢ်န့ၣ်, ဒီးနီၢ်ဒူန့ၣ်တပျံၤကဒီးတၢ်စံးဘၣ်နၤ အ့ဟ့နၤ မတၤဒုလဲၣ်နၤ, တဘျီန့ၣ် လၢဒၢးခီၣ်ထံးန့ၣ်, နီၢ်ဒူန့ၣ် ပှၤအဝဲနၢ်ဟူဝဲလၢ ပှၤပိာ်မုၣ်ဟီၣ်သီၣ်တဂၤ, ပှၤတၢ်န့ၣ်ဟီၣ်သီၣ်ညါမးန့ၣ် လီၤကလၢာ်ဖဲန့ၣ် တၢ်ပှၤဟံၣ်လ့ပူၤဃီလ့ပူၤန့ၣ်, ဝံ ပှၤဒူဖိတဝီဖိဒီး ပှၤပျံၤထီၣ်လီၤလံနၤဧၢ, ဘၣ်တၢ်ဆီၣ်နီၢ်ဒူလံ, နီၢ်ဒူန့ၣ်ဒီး တၢ်မနုၤဟီၣ်လဲၣ်နၤ, အဝဲန့ၣ် ဟဲက့ၤလီၤဃိခီၣ်ထံးနၤ ဟဲက့ၤလီၤဒုးပှၤတထံၣ် ပှၤတၢ်နီတမံၤဘၣ်, တထံၣ်နီတမံၤလီၤဒုး ပှၤကွၢ်တၢ်ခိၣ်ကွၢ်တၢ်ဃၢၤ တထံၣ်နီတမံၤလီၤဒုး တဘျီတဘျီဖိန့ၣ် ဆိကမိၣ်ကက့ၤထီၣ်လၢဒၢးပူၤနၤ, ကွၢ်လီၤလီၤခံဒုး, ဒၢးတဖျၢၣ်န့ၣ်တၢ်လီၤမၢ်လီၤ, နီၢ်ဒူန့ၣ်ကွၢ်ဒီး အ့ဟ့ ဒၢးတဖျၢၣ်လီၤမၢ်လဲၤဖဲလဲၣ်နၤ ဒၢးအိၣ်ဖဲအံၤဒီး, အဝဲကွၢ်ကွၢ်ထံၣ်လၢချၢၣ်ဖးဒိၣ်တခိၣ်နၤ ယဲချၢၣ်ဖးဒိၣ်တခိၣ်န့ၣ်, နလၢချၢၣ်တခိၣ်န့ၣ်န့ၣ် တၢ်တဲဝဲပၢ လီၤကဟုလီၤကညီၤလီၤ. နီၢ်ဒူန့ၣ်ကွၢ်ဒီးယၤခီ, ယၤခီယၤခီတဘျီဖိလီၤနၤ, လၢတၢ်ကပၤထံးန့ၣ်, နတၢ်တဲဝဲပှၤ, နတၢ်ပှၤပိာ်မုၣ်တဲတၢ်သီၣ်တဂၤ, အတၢ်ကိးကၠီ, အၢ ဒ့မုၣ်, အၢ ဒ့မုၣ်, လၢယဲၢ် လၢအံၤ လၢအံၤ နီၢ်ဒူန့ၣ်လဲၤဃီနၤ, နီၢ်ဒူလဲၤဃီဖြီ ဖြီ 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 နီၢ်ဒူကွၢ်ဃီဒ်န့ၣ်, အဝဲထံၣ်လၢတၢ်ပိာ်မုၣ်ဂၤနၤ, တၢ်ပိာ်မုၣ်တဂၤန့ၣ် တၢ်တဲဝဲအကပၤန့ၣ် အတၢ်ပာ်လီၤဒီးအသံၣ်တဘ့ၣ်, ဒီးအခိၣ်ဖၢၣ်တဘ့ၣ်န့ၣ် ချံးဝဲကနၤ, နီၢ်ဒူန့ၣ်လဲၤဃီမးလၢထံကမါဖိတကမါန့ၣ် အကပၤန့ၣ် ဖြါ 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 လဲၤဆ့ၣ်နီၤဝဲလၢအကပၤရီၣ်နၤ, တၢ်တဲအီၤ အ့ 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 ဒီးနီၢ်ဒီးတမ့ၢ်ဘၣ်နၤ, ဒီး ယဟဲဒီး ယဘၣ်ထံၣ်လၢနၤ, နတထံၣ်လၢၤဘၣ်တပှၢ်တၢၢ်နၤအံၤဒီး ယဟဲဒီးယတထံၣ်လၢၤဘၣ်နၤ မုၢ်ကဒါဟံးထီၣ်ဒၢးပူၤဒီး, တၢ်ပိာ်မုၣ်န့ၣ်တဲ တၢ်တဲအီၤဒ့မုၣ်, ဒီးနတၢ်န့ၣ်ကၠီတဲ, နီၢ်တဲန့ၣ်တပျံၤဒီး, အံၤ နီၢ်ပျံၤတၢ်န့ၣ်တဲတဂ့ၤ လၢယတယာ်တၢ်ကီ, တဲလီၤဒုး နီၢ်ဒူန့ၣ်ကနၣ်ဝဲယၤခီယၤခီ, သ့ၣ်ညါဝဲယနၤဧၢ, ဘၣ်ဒီးနီၢ်တဂၤအံၤမ့ၢ် မ့ၢ်အကဲတၢ်ဝံတၢ်နါဝဲ, တဘျီန့ၣ်အံၤ, အကၢ်ယီၤထံး, အဝဲပတပျဲဂီၤဝဲဒၣ်မ့ၢ်, ပကတဲလၢအခိၣ်ဖၢၣ်ဒီးအသံၣ်န့ၣ် တဘျံးဂီၤဝဲသွးဟဲက့ၤစံၣ်ဂီၤဖြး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 န့ၣ်, တဘျီန့ၣ်တၢ်ပိာ်မုၣ်န့ၣ် ကိးပသူန့ၣ်ညါ, အၢ ဟဲကၠီက့ၤယသံၣ်, ဟဲကၠီက့ၤယသံၣ်န့ၣ်, ဟဲကၠီက့ၤယခိၣ်ဖၢၣ်, ဟဲကၠီက့ၤယခိၣ်ဖၢၣ်န့ၣ်, နီၢ်ဒူတဲအီၤ, တၢ်တဲအီၤအါအါ, တၢ်တဲအီၤနီၢ် နကဲတၢ်ဝံတၢ်နါတဲပြဲၢ်ပီၤတကးဟီ, တဲဘၣ်ယၤဒ်ယဲ, ပှၤဆီတၢ်ဖဲတဂၤ ပှၤတဲဝဲလၢပှၤဆီတၢ်ပှၤပျံၤတၢ်, ဘၣ်ဒီးနၤဟီနၤ ပှၤဒူဖိတဝီဖိ လီၤတၢ်တဲဝဲလီၤကလူၢ်လီၤကၤန့ၣ်, တၢ်တဲအီၤနီၢ်လီၤ, ဒီးတၢ်တဲအီၤဒီးနီၢ်, ဒီးပှၤပျံၤမးနၤ ဒီးယဲယတပျံၤမးနၤနီတစဲးလဲၣ်, ယကွၢ်နၤလီၤဂာ်ပှၤကူပှၤကညီဒီး ကဲ နလိၣ်ထီၣ်သး လိၣ်ထီၣ်သး လိၣ်ထီၣ်သးလၢနကစၢ်ဒံး တဘျီန့ၣ်တၢ်ပိာ်မုၣ်န့ၣ် လိၣ်ထီၣ်သးလၢကစၢ်ဒ်န့ၣ်, နတၢ်ကပကပဝါကျံကျူဝဲဒီးတကျိာ်န့ၣ် မဲာ်သးမံၤန့ၣ်ဝါသံဖဲ နီၢ်ဒူကွၢ်အံၤ ဖှံတလးနီၢ်, နဂ့ၤသံဝါသံမးတဘၢဘၢန့ၣ်ညါဒီး, ဒီးတၢ်မနုၤကဲထီၣ်သးလၢနၤလဲၣ် အခီၣ်ထံးခီၣ်ဘိန့ၣ်, တဲဘၣ်ယၤထံ, နမ့ၢ်တဲဘၣ်ယၤဒီးယကဟ့ၣ်ကညါနၤ နသံၣ်ဒီးနတၢ်တခါအံၤလီၤ, ဒီးနခိၣ်ဖၢၣ်လီၤ. နမ့ၢ်တတဲဘၣ်ယၤဘၣ်ဒီး ယတဟ့ၣ်က့ၤနၤဘၣ်တပှၢ်တၢၢ်, ပှၤ နတၢ်ပိာ်မုၣ်တဂၤန့ၣ် အမၤဝဲတဘၣ်ဒီးနၤ, တဘျီန့ၣ်တၢ်ပိာ်မုၣ်န့ၣ်တဲအီၤ, နီၢ်မ့ၢ်ဘၣ်တဲပျးလၢနီၢ်ဂ့ၢ်နီၢ်ကျိၤဒီး နီၢ်ကတဲပျးနၤ, ဒၣ်ဝဲသု, တဘျီန့ၣ် နနီၢ်ဒူန့ၣ်ဆ့ၣ်နီၤကနၣ်ဝဲဒၣ်ဃဲ နတၢ်ပိာ်မုၣ်န့ၣ် တဲဘၣ်အီၤကဲ တၢ်တဲအီၤဒ့မုၣ်လၢအခီၣ်ထံးခီၣ်ဘိန့ၣ် နီၢ်န့ၣ်နီၢ်အိၣ်ဒီး နီၢ်မိၢ်နီၢ်ပၢ် နီၢ်မံဒၣ်ပှၤကူပှၤကညီလီၤ. ဘၣ်ဆၣ်သနာ်က့ဒီးနီၢ်န့ၣ်ဒီး ကဲဝဲဒၣ်ပိာ်မုၣ်တဂၤလၢတဂ့ၤသံဝါသံဘၣ်ဒိတၢ်တဂ့ၤဘၣ်မး. အဃိန့ၣ် နီၢ်ဒီးအိၣ်ဒီးအတၢ်အဲၣ်တီခွါတဂၤက့, နီၢ်တၢ်အဲၣ်တီခွါတဂၤန့ၣ်ဟ့ၣ် လၢကဘၣ်လဲၤမၤလိတၢ်လၢထံယံၤကီၢ်ယံၤလၢတၢ်လီၢ်အဂၤန့ၣ် အတၢ်ဟ့ၣ်တ့ၢ်သါ, အတၢ်ဟ့ၣ်တ့ၢ်ဃီနီၢ်ဒီး ခိၣ်ဖၢၣ်တဘ့ၣ်သံတဘ့ၣ် တဲဝဲမ့ၢ်ဟဲက့ၤဒ် ကဖျီသးဒီးနီၢ်မး နီၢ်အိၣ်ခိးဒီး တုၤလၢအဝဲဟဲက့ၤဒီးနံၣ်မးလၢအသီနီၢ်တသ့ၣ်ညါဒီး တၢ်တဘျီန့ၣ် နအတၢ်လဲၤကွဲနီၢ်လၢ နတၢ်လီၢ်တတီၤလၢချၢၣ်တခိၣ်အခီၣ်ထံးယါန့ၣ် ချၢၣ်တခိၣ်ဒီးအိၣ်နီၢ်ဒၢလီၢ်ခံလီၤ. အတၢ်ဟဲဆ့တဲဒီးနီၢ်န့ၣ် တဲဝဲလၢနီၢ်န့ၣ် တဲဝဲလၢတၢ်တဲဝဲဒ့မုၣ် ယမဲာ်တဲဝဲလၢနမဲာ်သးမ့ၢ်လီၤဂာ်လၢချၢၣ်မုၢ်ဃါမးဒီး ကဖျီသးဒီးနၤ ကဲဒီးယမါအိၣ်လံန့ၣ် အဝဲက့ၤ တၢ်ဟုၣ်နီၢ်ဒီးနီၢ်ဒီးနီၢ်ဟီၣ်နီၢ်မဲာ်ထံလီၤ. ဒီးနီၢ်သးဘၣ်ဒိဒီး နီၢ်ဟီၣ်တုၤမးလၢနီၢ်ကသံဒီး နီၢ်ဆိၣ်ဃီၤလီၤတၢ်လၢနီၢ်သးပှၢ် အိၣ်မူဒူလၢခိၣ်တဃာ်ညါတဂ့ၤဘၣ်တဝါဘၣ်န့ၣ် ဒီးမ့မ့ၢ်မးလၢ နသံက့ၤလီၢ်ခံမ့ၢ်ဝံၤန့ၣ် ဘၣ်သးကဲထီၣ်မးလၢမုၢ်ဃါချၢၣ်ဒီး နီၢ်ဆိၣ်ဃီၤဒီးနတီဒီးနီၢ်သံညီတပှၢ်တၢၢ် နီၢ်ဟီၣ်နီၢ်သးသဲးဖးဒီး နီၢ်သံလီၤဒံးဒီးနီၢ်လိၣ်ထီၣ်က့ၤသးလၢမုၢ်ဃါချၢၣ်ဒီး နီၢ်အိၣ်ဝဲလၢချၢၣ်န့ၣ် နီၢ်အိၣ်လၢချၢၣ်ဒီးဟဲက့ၤလၢဟံၣ်လၢဃီန့ၣ်န့ၣ် က့ၤဒံးပှၤကူပှၤကညီလီၤ. ဘၣ်ဆၣ်သနာ်က့န့ၣ် နီၢ်ဒံၣ်ဖိဖိလံၤ နီၢ်အမိၢ်ပၢ်တရၢန့ၣ်ပျံၤ, ပှၤဒူဖိတဝီပှၤပျံၤ, နီၢ်ဒီးနီၢ်ဝါထီၣ် မဲာ်သးဂ့ၤထီၣ်ဝါထီၣ်ယါန့ၣ်မး, ပှၤစံးပှၤစံးတၢ်ဟုၣ်နီၢ်လၢကၠီလၢခံန့ၣ်န့ၣ်, နီၢ်ဒီးတမံၤလၢလဲၤမၤတၢထီၣ်တၢလီၤတၢ်လၢတဝီပူၤက့ဘၣ်, ပှၤထံၣ်လၢနီၢ်မ့ၢ်ဒၣ်တၢ်ဝံတၢ်ကလၤဒီးမ့ၢ်သု တၢ်နီၢ်သံလံဒီးနီၢ်ဝဲအံၤန့ၣ် နီၢ်ကဲထီၣ်က့ၤမုၢ်ဃါချၢၣ်မး အဃိန့ၣ်ဒီး နနီၢ်ဒုးမၤတသ့မၤတဘၣ်လၢၤက့ဘၣ်, နီၢ်ဆိၣ်ဃီၤတၢ်ကမၣ်က့, နီၢ်ဒီးကၠိၣ်အိၣ်တ့ၢ်က့ၤဖဲအံၤန့ၣ် အိၣ်တ့ၢ်က့ၤဖဲအံၤအဃိန့ၣ်ဒီး ပှၤမၤစၢၤနီၢ်တန့ၢ်နီတဂၤက့ဘၣ်, ပှၤတဘၣ်သးဟဲမၤစၢၤနီၢ်က့ဘၣ်, ပှၤမ့ၢ်ဟဲမၤစၢၤနီၢ်ဒီး အလၢနီၢ်ဆီၣ်နီၢ်ပျံၤနီၢ်မၤဆီၣ်ယံၤလီၤ, ပှၤတၢ်အူတၢ်ပီဆူၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် နီၢ်တဘၣ်သးမၢပှၤကုၢ်ဘၣ်, ဘၣ်မနုၤဃိလဲၣ်နီၢ်န့ၣ် အိၣ်ဖဲတၢ်လီၢ်ဝဲန့ၣ် နီၢ်န့ၣ်ဒုးသယုၢ်ပှၤပိာ်မုၣ်ပိာ်ခွါ, မ့ၢ်ဟဲဘၣ်လၢနီၢ်တၢ်လီၢ်တၢ်ကျဲန့ၣ် နီၢ်ဒုးသယုၢ်အသုသ့ၣ် ပှၤတၢ်ပိာ်မုၣ်န့ၣ် တဲပျးဝဲဒၣ်နီၢ်ဒူတဆီတဆီတုၤလၢ နီၢ်ဒူနၢ်ပၢၢ်နၢ်ဘှါဝဲသ့ကၠီဖဲလ့က့ၤန့ၣ်, ဘျီန့ၣ်ဒီးနီၢ်ဒူတဲအၢ နီၢ်ဧၢ နတၢ်နတၢ်တတလီၤပျံၤလီၤဖုးနီၢ်ကဲ, အဝဲတၢ်တီဒီးကလုၢ်လီၤ ဟ့ၣ်လီၤက့ၤဝဲဒၣ် ဟ့ၣ်လီၤက့ၤဝဲဒၣ် မဲာ်ထံကလၤဝဲလဲၣ် ဟ့ၣ်လီၤက့ၤဝဲဒၣ်သံၣ်တဘ့ၣ် ဒီးခိၣ်ဖၢၣ်လီၤ တၢ်ပိာ်မုၣ်န့ၣ် တၢ်တဲဝဲနံၤဒီးတဘ့ၣ်အဖိဒီးလီၤမၢ်ဒီး နီၢ်ဒူန့ၣ်ဟဲက့ၤန့ၣ် နီၢ်ဒူန့ၣ်ဟဲက့ၤလီၤဒုးပှၤ က့ၤလီၤတုၤလၢဒူဖိတဝီပူၤန့ၣ် ပှၤဒူဖိတဝီဖိပှၤကတၢၢ်နီၢ်ဧၢ ပှၤတဲအီၤမၤဂ့ၤန့ၣ် သီၣ်မၤဝ့လံဝါလါဝ့လံဝါလါနီၤ, ပှၤတဲနီၢ်ဒူ ပှၤတဂၤဒုးမၢတပှၢ်တၢၢ် တၢ်ဝံတၢ်နါမးတၢ်ပျံၤဘၣ်ဒုး ယကဲယကဲ အတဘျီန့ၣ်နီၢ်ဒူန့ၣ်က့ၤတဲပျးဝဲဖုတၢ်ဂ့ၢ်တၢ်ကျိၤနၤဧၢ, တဲပျးဝဲဖုတၢ်ဂ့ၢ်တၢ်ကျိၤနၤ ဖုတဲအီၤ လံၤမုၣ်ဧၢ, မၤမၤမၤ တၢ်မၤတညီဘၣ်, နလဲၤတဘျီန့ၣ်မုၢ်နၤခံဘျီန့ၣ်ဂဲၤနၤနကလၤကဟး ဝါ နတနာ်ဒီးဝဲဘၣ်နၤ အ့ဟ့တၢ်တၢ်မ့ၢ်ဖုမံၤတတဲလံအီၤယၤခီနၤ, တဲလံတတဲလံ မုၢ်ဆါခီပှၤလဲၤမၤလီၤဝဲညီဒံး, မ့ၢ်ဘၣ်လဲၣ် တၢ်ဖု, ဝါမုၢ်ဆ့ၣ်ဒီးကဒီးတဂီၤဒီး နီၢ်ဒူန့ၣ်သးတမံဘၣ်နၤ အ့ဟ့နၤ ဖုတဲအီၤလၢတၢ်ကါအံၤခါ နဝဲလဲၤကဒီးနၤ, အဝဲလဲၤ, လဲၤလဲၤလဲၤမုၢ်ဆ့ၣ်ဒီးနကနၣ်လၢ မုၢ်ဆါခီညါန့ၣ် ပှၤတလဲၤတုၤက့ၤတုၤဘၣ်န့ၣ်, နီၢ်တဝီခိၣ်ထီတတီၤန့ၣ်, နီၢ်ဒူလဲၤကွၢ်ဝဲလၢ ချၢၣ်တခိၣ်န့ၣ် တၢ်တဲဝဲနီၢ်ဒူန့ၣ် အဝဲဖုမးတစဲးဖိနၤ, အဝဲထံၣ်လၢ ချၢၣ်တီလိၤန့ၣ် တၢ်တဲဝဲပှ့ၤ, ပှၤကဲလီၤမးပှၤကိးဖဲန့ၣ်တဂၤန့ၣ်, ပှၤကဲလီၤဝဲပှၤကိးတဂၤန့ၣ်ဒုး, လၢပျၢၤန့ၣ်, နီၢ်ဒူကွၢ်ဝဲန့ၣ်ပှ့ၤ, နဘၣ်ဒီးတၢ်ဒုးထံၣ်အီၤကန့ၣ်အသး တၢ်ဒုးထံၣ်အီၤန့ၣ် တဘ့ၣ်အဃိန့ၣ် ပှၤကဲလီၤပှၤကိးတဂၤန့ၣ် တၢ်တထံၣ်ဝဲမဲာ်သူမဲာ်သးဘၣ် တၢ်ဖျါဝဲလၢဃံလၢဘ့ၣ်လၢကူလၢကညးဝဲလၢပျၢၤန့ၣ်, တဘ့ၣ်အဃိန့ၣ်, ပှၤကၠိတကျိၤလီၤတဲာ်ညါမး, လၢဟီၣ်ခိၣ်လိၤန့ၣ် မုၢ်ဆါခီလံတကံနၤ, တၢ်လီၤတဲာ်ညါဘၣ်လၢနီၢ်ဒူမဲာ်ညါန့ၣ်, တဘ့ၣ်အဃိန့ၣ် ပှ့ၤပှၤကၠိတကျိၤပှၤဃံတကျိၤန့ၣ် ဂၢၢ်ဒီးညါမးကျိၤကျါကျိၤကျါဂၢၢ်ဒီးန့ၣ်, ကွၢ်ဒီးဝဲနီၢ်ဒူမဲာ်န့ၣ် ဝ့ၢ်, နီၢ်ဒူတၢ်တဲဝဲအၢ ဖှံတလးဧၢ အဝဲဖုမးတစဲးဖိက့ၤလီၤ. ဘၣ်မနုၤအဃိလဲၣ်အါ, ပှၤဃံပှၤဃံလီၤတဲာ်ကဲဒီးဟးသ့ယါခါဒုးအါ နီၢ်ဒူဒုးတၢ်တဲဝဲ, နပျံၤတပျံၤဘၣ်နာ်က့ဒီး အဝဲဖုတစဲးဖိညါန့ၣ်, ဝါ, နတၢ်ပာ်တကွၢ်ဃီဝဲန့ၣ်, နီၢ်ဒူ, ဟ့ၣ်လဲၤအိၣ်ဒီးယၤ, ဝံၤ နီၢ်ဒူတဲအီၤ ဟ့ၣ် နကဲတၢ်ဝံဧါ နကဲတၢ်နါ နကဲမတၤလီၤ ပှၤဃံပှၤဃံလီၤတဲာ်ကဲလီၤ ပှၤတဲဒၣ်သ့ တၢ်နီၢ်ဒူပတတၢ်လံနၤဧၢနၤ, အတၢ်ဟဲလူၤမၤအီၤယီၤယုၢ်, ယီၤယုၢ်နၤ ဝံၤနီၢ်ဒူန့ၣ်ကဲတၢ်ညါမးဧၢ, ပှၤဃံ, ပှၤဃံနၤ က့ၤလီၤတၢ်ဟုလၢတဝီပူၤန့ၣ် တၢ်တဟဲလူၤလၢၤက့ဘၣ်နီၤ. တဘျီန့ၣ်အ့ ဟ့နီၢ်ဒူန့ၣ်က့ၤတၢ်ဝဲလၢအဖုဒၢန့ၣ်ပူၤ, တၢ်တဲဝဲတဲဝဲအဖုန့ၣ် အ့ တၢ်တီၢ်ဒီးဖု, ယလဲၤဒုးပျံၤဒုးတပျံၤတၢ်ဘၣ် နာ်က့တၢ်ဃံယထံၣ်တၢ်ဃံလီၤတဲာ်တခါနၤဧၢ, အတၢ်ဃံလီၤတဲာ်ခါန့ၣ် အဝဲကိးယၤနီၢ်ဒူ နီၢ်ဒူန့ၣ်, ဒီးတၢ်ဃံတဲတၢ်သ့ခါတၢ်တဲအီၤဒီးပလဲၤဖုယဘၣ်ထံၣ်ဘၣ်နီတဘျီလဲၣ်, အဖုဒ်နီၤ နဘျီဖုလံ နဘၣ်သးထံၣ်တၢ်ဝံတၢ်နါဒီး, တၢ်လီၢ်တၢ်ကျဲတတီၤန့ၣ် ဖုတဲနဆိကမိၣ်ချၢၣ်တခိၣ်န့ၣ်န့ၣ် အအိၣ်ထဲန့ၣ်, နတၢ်ပိာ်မုၣ်တဂၤန့ၣ်လီၤ. တမ့ၢ်ဘၣ်, တၢ်ဝံတၢ်နါဖုကစၢ်ပှၤကစၢ်, ဒ်သိးလၢ တၢ်ဝံတၢ်နါလၢအဂၤနာ်က့န့ၣ် ဟဲအိၣ်ယံာ်လီၤ. လဲၤလဲၤလဲၤအီၤခီနဘၣ်သးလဲၤန့ၣ်, တၢ်တဲဝဲနီၢ်ဒူန့ၣ် ကနၣ်ဒီးယၤခီယၤခီ မ့ၢ်တပှၢ်တၢၢ် လဲၤကဒီးတဝီထံၣ်နၤ, တၢ်တဲဝဲပှ့ၤနီၢ်ဒူတဂၤန့ၣ် လံတၢ်က့ၤနၤ, အဝဲလဲၤကဒီးဝဲတဘျီလီၤဒုး, တထံၣ်လၢၤတၢ်နီတမံၤလၢၤဒီး, တထံၣ်လၢၤတၢ်နီတမံၤလၢၤဒုး, မ့ၢ်ဘၣ်လဲၣ်နၤ, မွၤဒံး, တၢ်တဲဝဲနီၢ်ဒူန့ၣ် ပဆှါ ဆှါဆှါဆှါဝဲချၢၣ်တခိၣ်န့ၣ် တဲတသ့လၢၤဘၣ်, တထံၣ်လၢၤဝဲအမိၢ်လံမိၢ်ပှၢ်ဘၣ်နၤ, တဘျီန့ၣ်အဝဲဟဲက့ၤ ဟဲက့ၤလီၤတဲဝဲတမ့ၢ်ဘၣ်နၤ ဖုယလဲၤကဒီးတဝီဒီး ယဆိကမိၣ်ယကတပှၢ်တၢၢ်ကွၢ်လီၤတၢ်အံၤဒီး ပှၤဃံတကျိၤန့ၣ် ယတထံၣ်အီၤလၢၤနၤ, အဖုန့ၣ်ဖုမၤဆၢဖုနၤ, အဖုဆိကမိၣ်ထီၣ်ဝဲလၢအသးပူၤ အ့ ယလံၤမုၣ်တဂၤအံၤ ဝ့ၢ်မ့ၢ်ရၤညါတဘၢဘၢမ့ၢ်ဘၣ်လဲၣ်, ယကလဲၤပျဲညါခံဒီး ကဲလံၤမုၣ် နလဲၤပျဲဖုတထံၣ်, တဘျီန့ၣ် အဝဲလဲၤကၠီအဖုနၤ, လဲၤကၠီအဖုန့ၣ်, အဖုန့ၣ်လဲၤလီၤဒုး, တၢ်တဲဝဲကွၢ်တၢ်ယၤခီယၤခီကွၢ်ဝဲချၢၣ်တခိၣ်န့ၣ် အဃိအဃၢၤ တထံၣ်တၢ်နီတမံၤလၢၤဘၣ်နၤဧၢ, အဖုန့ၣ်ပလၢၢ်ဝဲက့နၤ, အဖုန့ၣ်ပလၢၢ်ဝဲဒ်သိးလၢ နတၢ်လီၢ်တၢ်ကျဲလၢဆူၣ်အဆူၣ်ဒ်သိးလၢ အိၣ်ဒီးအကစူၢ်အကစၢ်န့ၣ်, တုၤလၢမ့ၢ်တအိၣ်ဒီးနီၢ်ဒူလီၤဒုး ဒ်သိးလၢအလံၤမုၣ်မ့ၢ်လဲၤယီၢ်လီၤဘၣ်ဝဲန့ၣ်, လီၤဂာ်မးဒ်သိးလၢအတၢ်ပျံၤအလံၤမုၣ်ဒီးတၢ်စံၣ်နၤဧၢ, ဖုစူန့ၣ်နံၤလီၤဃဲဃဲနၤ, တဘ့ၣ်အဖိလီၤနၤ, ဖဲန့ၣ်သုသ့ၣ်န့ၣ် ကွၢ်ခိၣ်ကွၢ်ဃၢၤအခါန့ၣ်, နလၢတၢ်ကပၤထံးန့ၣ်, တၢ်ပိာ်မုၣ်ဟဲထီၣ်တဂၤနၤဧၢ, တၢ်ပိာ်မုၣ်ဟဲထီၣ်တဂၤန့ၣ် တဂၤဃီလၢနီၢ်ဒူထံၣ်အီၤလီၤ, အတၢ်ဟဲထီၣ်န့ၣ် မ့ၢ်တမုာ်နါတမုာ်ဘၣ် ဟဲတုၤလၢနီၢ်ဒူခီၣ်ထံးနီၤ နီၢ်ဒူထံၣ်အီၤ ဝ့ၢ်နီၤ, အံၤ နပၢၢ်ဒီးရၤလံမးနီၤဧၢ, ဖုသးပှၢ်န့ၣ် ကၠီကယဲၢ်နၤဧၢ ပျံၤဒုတပျံၤဘၣ်နၤ ဖုစူန့ၣ်, ဘၣ်ဘျီန့ၣ် တၢ်ပိာ်မုၣ်န့ၣ် ပှၤတၢ်ဟဲဃ့ကညးနီၢ်ဒူလံ တၢ်တဲပှၤဒ့မုၣ်ဧၢ, ဝံသးစူၤလီၤ နတုၤလၢမုၢ်မ့ၢ်ဟါလီၤခဲမဟါန့ၣ်, ဒီးဟဲဒီးပှၤဒူဖိပှၤတဝီဖိ ဟဲကၠီၣ်တၢ်အီၣ်တၢ်အီ ဟဲမၤဘူၣ်မၤဘါက့ၤနီၤ ဟဲပျးန့ၢ်က့ၤနီၤကျဲ, ဃ့ကညးဝဲဒီးဖုစူန့ၣ်, ပှၤနီၢ်ဒုးဆိၣ်ဃီၤလိာ်သးဒုးကမၣ်တကဲး အိၣ်ဖဲဖဲဒုးပှၤနံၣ်ယံာ်လါတထံၣ်က့ၤပူၤထံၣ်က့ၤကျဲလၢၤဘၣ် အဃိန့ၣ်ဒီးဝံသးစူၤလီၤ, နီၢ်ဒုးသ့ၣ်ညါလၢနမ့ၢ်ဒၣ်ပှၤလၢကၠိဆူၣ်ကမီၤဆူၣ်တဂၤလီၤ, ဝဲတၢ်ဘါလီၤန့ၢ်ညါနၤဧၢနီၢ်ဒူန့ၣ်, တဘျီဘျီန့ၣ်, နီၢ်ဒူန့ၣ် တၢ်တဲအီၤမ့ၢ်ကဲန့ၣ် နီၢ်ဒီးကါန့ၣ်သ့ နဘၣ်ကးလၢယဖုလီၤမ့ၢ်ကဲန့ၣ်, ဃ့ဝဲတၢ်သးကညီၤလၢဖုစူဒီး ဖုဒူတဲအီၤဒီးလံၤမုၣ်, နတၢ်လၢခံလၢပျၢၤတၢ်တၢ် နလီၢ်ပျံၤတၢ်နလီၢ်ဖုးတၢ်, တၢ်ပှၤဟဲလၢနလီၢ်နကျဲတဘူၣ်ဘၣ် ပှၤမ့ၢ်ဟဲဒီးပှၤသယုၢ်ပှၤပှၤညီန့ၣ်, တၢ်မ့ၢ်ဘၣ်မၤဂ့ၤမၤဝါမၤဘူၣ်နၤဒီးမၤဘူၣ်သ့လီၤမုၢ် တဘျီန့ၣ်နကနၣ်မုၢ်ဟါလီၤနၤ, မုၢ်ဟါလီၤဒီး ဖုစူန့ၣ်က့ၤကိးဝဲဒံၣ်ဖိဖိလံလီၤဒီး ပှၤတုၤလၢပှၤတၢ်တဲဝဲကီလီၤဒီး အပှၤတဝီဖိနာ်က့နးဝဲယံၤနၤဧၢ, မ့မနုၤဃိလဲၣ် ပှၤကိးဝဲအါအါ, မ့တမ့ၢ်ဘၣ်ဒီးနီၢ်ဒူဒုးကဘၣ်ပျုၢ်ထီၣ်ဝဲသ့, အပှၤဟဲဒီဖဲ ပှၤဟဲန့ၣ်တၢ်တဲဝဲတၢ်အိၣ်ဘှံးအိၣ်ဘှီ, ပှၤဟဲတုၤလီၤဒီး ပှၤဟဲမၤဒီးမ့ၢ်ဒီးထံဘုဖိတၢ်ဖီန့ၣ် ပှၤဟဲကလီလီၤက့ၤပှၤ ပှၤဟဲပျးန့ၢ်က့ၤဝဲတၢ်ဝံတၢ်နါဒ်သိးလၢ အထံၣ်ပူၤနၢကျဲဘၣ်န့ၣ် ဖုစူဟံးမူဒါခဲလၢာ်, ဒီးတုၤလၢဖုစူန့ၣ် ပျးန့ၢ်ဝဲဒၣ်တၢ်ပိာ်မုၣ် တၢ်ပိာ်မုၣ်တဂၤန့ၣ် အကျဲဝံၤလီၤဒီး ပှၤဟဲက့ၤလၢပှၤဟံၣ်ပှၤဃီန့ၣ် ပှ့ၤပှၤတဲမးနီၢ်ဒူအဂ့ၢ်န့ၣ် တၢ်တဲဝဲဝံၤ နပှၤတဲဝဲန့ၣ်ဟူထီၣ်သါလီၤန့ၣ် နီၢ်ဒူ နီၢ်ဒူန့ၣ် တပျံၤတၢ်ဝံတၢ်နါဘၣ်, တပျံၤတဲပြဲၢ်ဘၣ်န့ၣ်, ဒီးတဘျီန့ၣ်တၢ်တဲဝဲပှၤစးထီၣ်တနံၤန့ၣ်ဒီးဆူညါနၤ တဝီတဖျၢၣ်အပူၤန့ၣ် တဲပြဲၢ်ပီတဃာ်တၢ်ဝံတၢ်နါတၢ်တဆီတၢ်နီတဘျီလၢၤဘၣ် ဘၣ်ဃးလၢချၢၣ်တခိၣ်န့ၣ် ပှၤလဲၤဃုအီၣ်လဲၤဃးအီၣ် ပှၤဟးထီၣ်အလီၢ် ပှၤဟဲက့ၤဘၣ်န့ၣ် တၢ်တဆီဝဲညီနီတဘျီလၢၤဘၣ်, ဒီးမ့မ့ၢ်လၢဖုစူဒီး နကွၢ်မ့ၢ်ကလံၤမုၣ်နီၢ်ဒူတဂၤဒီး မုၢ်တနံၤဒုးပှၤဒုး ကမ့ၢ်ပှၤထံဆး, ကမ့ၢ်ပှၤဖးန့ၢ်, ကမ့ၢ်ဘၣ်ဖုးလၢသရၣ်တၢ်အူတၢ်ပီသ့ၣ်သ့ၣ်လီၤ. ဒီးတဘျီန့ၣ်ဒီး တၢ်တဲဝဲဖု အဝဲဖုစူန့ၣ် အဝဲအိၣ်ကဒီးဝဲဒၣ်ဒီးအလံၤမုၣ်နီၢ်စူန့ၣ်, အလံၤမုၣ်နီၢ်စူဃီဒီးအိၣ်ဒီးအဖုန့ၣ် ပှၤတၢ်ဖီၣ်တ့ၢ်အီၤဝဲဒၣ်ကိးနံၤ ကိးနံၤကိးဟါကိးဟါန့ၣ် အဝဲန့ၣ်အိၣ်ဒီးအဖုန့ၣ် နမ့ၢ်တဲလၢဖုန့ၣ် ပှၤတၢ်ပျ့ၤတပှၢ်တၢၢ်ဝဲန့ၣ် ထီၣ်ဘးညါမး 3 လါနၤ, ထီၣ်ဘး 3 လါဒ်န့ၣ် နီၢ်ဒူလၢအဖုဖုစူန့ၣ်သ့နီၤ, ပှၤအဒံၣ်အဖိအဖိအလံၤန့ၣ် နဒ်သိးလၢအတၢ်လဲၤလၢတၢ်လီၢ်ယံၤရၢန့ၣ် ဟဲက့ၤလံ, ဟဲက့ၤလီၤဒီးတၢ်ဟဲက့ၤအိၣ်ဒီးဟဲက့ၤဖံးအီၣ်စၢၤမၤအီၣ်စၢၤလီၤဒ်န့ၣ် နီၢ်ဒူန့ၣ်တဲဝဲအဖုန့ၣ် ပှၤဖုဧၢ ဒ်ယကဘၣ်က့ၤကဒီးလၢသ့ ခဲဂီၤန့ၣ်, တၢ်တဲလံၤမုၣ် နမ့ၢ်က့ၤဒီး ဖုကမၢညီဖုလံၤဖိပှၤဖိတရၢလဲၤဆှၢနၤ, တၢ်တဲအီၤဖု, တလိၣ်ဘၣ်, တၢ်တသီကျဲလီၤယက့ၤဘူး. တၢ်တဲအီၤလံၤမုၣ် နဟးဂီၤန့ၣ်တဂ့ၤ ဖုတဲ က့ၤတဂ့ၤ တၢ်ဖးယံာ်ညါဒီး, က့ၤတဘူးဒ်လဲၣ် ယက့ၤကၠီၤနဃဲၤတဘ့ၣ်န့ၣ်ဘၣ်လီၤ တၢ်တဲအီၤဖု. နပှၢ်, တဲတဲလီၤလံ, ဒီးဖုသူန့ၣ်ကွၢ်တၢ်နံၤကမူၤကမူၤနၤ, တၢ်တဲအီၤလံၤမုၣ်, နမ့ၢ်ဘၣ်သးက့ၤတဂၤဒီးက့ၤန့ၣ်, တၢ်ဘျီန့ၣ် တၢ်တဲဝဲအမုၢ်ဆ့ၣ်ဒီးတပှၢ်တၢၢ်နီၤ ဒူကၠီၤဒီးဃဲၤတဘ့ၣ် ဃဲၤတြီတဘ့ၣ်, အဝဲဒီးမ့ၢ်ဖိဖဲန့ၣ်တစဲးဖိတဘိးဖိ, နီၢ်ဒူက့ၤတပှၢ်တၢၢ်တဂၤနၤ, ပှၤဒူဖိတဝီဖိဟဲပူၤပူၤပူၤလၢဖုသူဒီးန့ၣ် အ့ၣ် တၢ်တဲအီၤဒီးဖု, ဒီးနလံၤမုၣ်နီၢ်သူတဂၤန့ၣ် နီၢ်ဒူတဂၤန့ၣ် တက့ၤဆှၢက့ၤအီၤ, နတမၢနဒံၣ်နဖိနဖိနလံၤအီၤ, မၤတဘၣ်ဘၣ်ပှၤတဂၤန့ၣ် ပာ်ရး, ဘၣ်သးက့ၤဝဲတဂၤဒီး ယပျဲက့ၤမး, ယကမၤတထံၣ်ပှၤတဂၤအံၤ, မ့ၢ်ကဒူညီဆံးဒူလဲၣ်. တၢ်ဘျီန့ၣ်နီၢ်ဒူန့ၣ်က့ၤလၢအဖုခီဒီး လၢတၢ်လီၢ်ခံန့ၣ်, နီၢ်သူက့ၤပှၤလီၢ်ခံဒီး ဖုသူန့ၣ်တၢ်တဲဝဲက့ၤဝဲလီၤလၢဒၢးခီပူၤန့ၣ် က့ၤမၤထီၣ်ဝဲတၢ်အူတၢ်ပီလံ. ဖုသူဒုတကူၣ်ဒီးဖးလီၤတၢ်အၢတၢ်သီဘၣ်, ဘၣ်ဆၣ်သနာ်က့န့ၣ် ကစၢ်ကွၢ်လံၤမုၣ်ဝဲ, ပျၢ်လီၤဝဲတၢ်ယူၢ်မိၢ်ပှၢ်ဖဲန့ၣ်တဒုနၤ. ဖုသူန့ၣ်ပျၢ်လီၤဝဲတၢ်ယူၢ်မိၢ်ပှၢ်တၢ်ဝံတၢ်နါမိၢ်ပှၢ်ဖဲန့ၣ်တဒုန့ၣ် နီၢ်တၢ်ဝံတၢ်ကလၤဧၢ စံၣ်လီၤဝဲန့ၣ်လဲၤသူ ပျၢ်ထီၣ်ဝဲဒၣ်နီၢ်ဒူအခံနၤ. နီၢ်ဒူတခီဒီးက့ၤ က့ၤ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 ဝဲဘၣ်လၢမုၢ်ဟါလီၤန့ၣ်, က့ၤလၢမုၢ်ဟါလီၤဒုးတၢ်ဖဲန့ၣ် နီၢ် 5 နၣ်ရံၣ် 6 နၣ်ရံၣ်ဒုး နီၢ်ဒူဒုးတၢ်ဒွးဝဲတၢ် ကက့ၤဝဲတနၤဃီတုၤလၢတုၤလီၤမး, တမံတ့ၢ်ဝဲဘၣ်နထံၣ်ဧါ, အဝဲတပျံၤဘီၣ်သိၣ်တၢ်ကဝဲၤဘၣ်, ဝဲနီၢ်ဒူန့ၣ်ဃးဃ့က့ၤနီၤ ဃဲၤတဘ့ၣ်န့ၣ်, ဝဲက့ၤက့ၤလၢကျဲအခါန့ၣ် တၢ်ဟဲပိာ်မးခံဖျိးဖျဲးဖျိးဖျဲး, အဝဲက့ၤက့ၤတၢ်ပိာ်ခံဖျိးဖျဲးဖျိးဖျဲး, မ့ၢ်မတၤဂၤပျၢ်ယခံဂၤလဲၣ်, ကွၢ်လီၤလီၤခံနၤ, ဝဲခွါ, ဝဲဖု, မတၤဂၤပျၢ်ယခံလဲၣ်ဟု, မုၢ်ဟါလီၤလံ, တၢ်တသီတသဲဘၣ်နၤ, သီထိၣ်ဖိလံၤဖိယုၢ်ဖိဃဲဖိကလုာ်န့ၣ်, နီၢ်ဒူန့ၣ်ကိးဖဲန့ၣ်ခံဝီသၢဝီ, က့ၤကဒီး, က့ၤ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 န့ၣ် တၢ်ပျၢ်ခံထီၣ်န့ၣ် ထီၣ်န့ၣ်နၤ တၢ်အဝဲထွဲသ့ၣ်လၢသီၣ် တၢ်ထွဲလၢလီၢ်ခံသီၣ် ပှၢ်ဝဲမၤဝဲဝါဝါလီၤန့ၣ် နီၢ်ဒူန့ၣ် အဟဲက့ၤလီၤညါမးလီၢ်ခံထုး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 , အ့ဟ့ ဟဲလီၤဖျါထီၣ်ကွၢ်သုသးဒ်နၤ, တၢ်ကမၤနီၤ ကကကျီနၤကၠိပှၤဒီးဃဲ, ဟဲလီၤဖျါထီၣ်သုသး နီၢ်ဒူန့ၣ်ကိးဃါတၢ်လီၤဒုး, တၢ်တလီၤဖျါထီၣ်သးနီတမံၤဘၣ်နၤ ပှၢ်, မ့မ့ၢ်လၢတၢ်ယူၢ်မိၢ်ပှၢ်တၢ်နါမိၢ်ပှၢ်ဒုးန့ၣ် အူကၠီနီၢ်ဒူယနၤဧၢ, တၢ်ပိာ်မုၣ်တဂၤအါအါ, တၢ်ပလၢၢ်ဝဲတၢ်သူၣ်ပျံၤသးဖုးလၢအသးပူၤဘၣ်စ့နၤ, ဝဲတဘျီန့ၣ်လီၤဒုး, အဝဲက့ၤဆီၣ်ဝဲနီၢ်ဒူန့ၣ် တၢ်တဲဝဲကျဲဒီဒီတဘိန့ၣ် ဆီၣ်ဝဲနီၢ်ဒူန့ၣ်, တရူးသ့ၣ်တရူးဝး, ဟးလၢတၢ်ကပိာ် ဟးလၢတၢ်ကပၤ ကိးပသူလီၤပတီၢ်, တၢ်ဒီဒီနၤတုၤလၢမုၢ်ဝါထီၣ်ဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ် အနီၢ်ဒူန့ၣ် တၢ်ဟဲက့ၤကဒိးကဒ့ၣ်ဒၣ်တပျံၤတၢ်ဘၣ်စ့, တဘျီန့ၣ်ပှၢ်, တၢ်နါတဒုန့ၣ်, နတၢ်ယူၢ်တဒုန့ၣ် မၤဃုာ်ဝဲတမုာ်လၢၤဒီး, ဟဲက့ၤကဲလၢလီၢ်ခံဒီးက့ၤလၢကစၢ်န့ၣ်, ဖုသူ, ဖုသူန့ၣ်, ပျံၤဝဲလံၤမုၣ်ရီတဘျီညါန့ၣ်, မၤလံၤမုၣ်ဂၤဒုးပျံၤဝဲရီ မၤဘူးဝဲဘူးလၢၤဘၣ်, ဘၣ်ဃးလၢကတၢ်ဝဲလၢတၢ်ဝံတၢ်နါပၤဒုး, တဘျီလီၤန့ၣ်, နီၢ်သူန့ၣ်ဟဲ နီၢ်ဒူန့ၣ်ဟဲက့ၤလီၤတၢ်အုးလၢအဒူအတဝီန့ၣ် ဝဲဖုမီၢ်ကျိလဲၤတဘျီဃီ, ဖုမီၢ်ကျိလဲၤကၠီဒီးဖျီ တၢ်တဲအီၤဒီးလံၤမုၣ်န့ၣ် ဟဲက့ၤတဂၤလီၤ, ဟဲက့ၤတဂၤဝဲသု တၢ်တဲအီၤဖု နပှၤဒီဟံၣ်ဒီဃီ ပှၤပျံၤဘၣ်နီၢ်ဒူ ပှၤယီၢ်ဘၣ်က့ၤဝဲနီၢ်ဒူန့ၣ်, နီၢ်ဒူတဘျီန့ၣ်, နီၢ်ဟဲက့ၤတုၤဃဲလၢဟံၣ်အဃီန့ၣ်ဒီး, တၢ်တဲဝဲဟဲက့ၤအိၣ်ဒီးဝဲ တယံာ်ယၤတမီၢ်န့ၣ်ဒီး, အကစၢ်န့ၣ်ထီၣ်ပှၢ်ညါနၤ, တုၤလၢထီၣ်ပှၢ်လီၤဒီးတၢ်တဲဝဲန့ၣ်, နအဝဲဟးဝဲဖဲလဲၣ်ဖဲလဲၣ်န့ၣ်, တဲပြဲၢ်တဆီအီၤ တၢ်ဝံတၢ်နါပီတဃာ်တဆီဒီး ပှၤတတဲလၢညီဘၣ်ဃးလၢတၢ်ဝံတၢ်နါတဲပြဲၢ်ပီတဃာ်လၢအနၢ်ဟူဘၣ်န့ၣ်, ပှၤမ့ၢ်တဲဒၣ်, အဝဲအါဒုးလဲၤမၤစိာ်ဝဲညီက့ၤလီၤ. လဲၤမၤစိာ်ဝဲညီဒုးတမ့ၢ်လၢလဲၤဒံးဂုၤဂၤ လဲၤတဲဝဲလၢဖဲလဲၣ်အိၣ်ဖဲလဲၣ် ယဃုတၢ်နံၣ်ကၠိကၠိလါကၠိကၠိ ယဃုတထံၣ်တၢ်ဝံတၢ်နါဘၣ်, ပှၤတတဲဘူးလၢအနၢ်ဟူလၢၤဒီး, အဝဲတဘျီန့ၣ် နီၢ်ဒူန့ၣ်ဒီး, တုၤလၢအိၣ်ဒီးဖိဒီးဝၤလီၤဒုး, အဝဲတမၤဝဲကန့ၣ်လၢၤက့ၤဘၣ်, ဘၣ်ဆၣ်သနာ်က့န့ၣ်, အတပျံၤတၢ်ဘၣ်စ့, ဒီးနီၢ်ဒူန့ၣ် အဝဲအိၣ်အိၣ်အိၣ်ဝဲတုၤညီမးလၢအဖျိကၠိအဘၣ်ဃးန့ၣ်, နီၢ်ဒူ, နီၢ်ဒူ, ဖုမီၢ်ကျိဒီးနီၢ်ဒူ ဒီးဖုသူန့ၣ် အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. အဃိန့ၣ် တၢ်တဲတဖျၢၣ်ဒုးတမုာ်ဒုးတမုာ်တထဲန့ၣ်ညါဘၣ် ဒ်သိးလၢတၢ်ဒုးတၢ်ယၤသ့ၣ်တဖၣ်န့ၣ်ဒုး, ဘၣ်ဆၣ်သနာ်က့ဒီး အကဲဝဲတၢ်လီၤပျံၤအပူၤတစဲးတမှဲလီၤ. မ့မ့ၢ်လၢယကနၣ်တဂၤဒုး ပှၤယဲလၢယဂီၢ်ဒုးတလီၤပျံၤဘၣ် တၢ်လီၤပျံၤယဲ ယကနၣ်တလီၤပျံၤဧါ. အဃိန့ၣ်ဒီး ဘၣ်ဆၣ်သနာ်က့ဒီး လၢပှၤကနၣ်တၢ်ဖိတနီၤနီၤအဂီၢ်ဒုး, ဘၣ်သ့ၣ်သ့ၣ်ကလီၤပျံၤသ့ၣ်သ့ၣ်. အဃိန့ၣ် တမံၤဂ့ၤတမံၤဂ့ၤ, ပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ. တဲနသုပူဖိတဖျၢၣ်အံၤ မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီၤပှၤမိၢ်ဒီးဝံသးစူၤလီၤ. ဒီးပှၤလၢကနၣ်မ့ၢ်မုာ်ကျါဟီဒီး ဟ့ၣ်ဂံၢ်ဟ့ၣ်ဘါကိးလါ subscribe, ပှၤလၢကနၣ်မ့ၢ်တမုာ်ဘၣ်ကျါဟီဒီး ကိးလါကိး subscribe က့ၤ comment လီၤက့ၤ. အဃိန့ၣ်ဒီး ဒ်တဲတ့ၢ်နသုအသိးလီၤ. တၢ်တဲဖိတဖျၢၣ်ဒုးနီၤ ဟဲဝဲဒၣ်လၢ brother စီၤဖိ, ကဲဝဲဒၣ်နီၢ်ကီၢ်ဒ်တတဲဝဲလၢတၢ်လီၤပျံၤအပူၤဘၣ်. ဘၣ်ဆၣ်သနာ်က့ဒီး ယဲယမၤလၢတၢ်လီၤပျံၤအပူၤလီၤ. နာ်က့လီၤပျံၤတလီၤပျံၤဘၣ်. တနီၤနီၤဒီးကလီၤပျံၤလၢပှၤဂီၢ်က့ၤအသ့ၣ်ညါဘၣ်. တမံၤဂ့ၤတမံၤဂ့ၤ, တၢ်ဘျုးလၢနသုဟ့ၣ်ဂံၢ်ဘါဘၣ်. အဃိဒီးမ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲး. အဃိဒီးအဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုလၢမုၢ်တကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုးလီၤနီၤ.